ကဲ ကဲ ကဲ, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ, ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, ပဟဲတိၢ်နီၣ်လီၤပသးဒီး ပကဟဲတဲပၠးဂုာ်မုၢ်ဂၤဖးတံၢ် တမူတကိးကိးဒံနီၢ်ဂၤဒဲးလၢ နတဲတၢ်တဲလၢအသီတဖျၢၣ်နီၤ, ဒီးတၢ်တဲတဖျၢၣ်န့ၣ် ပကိးဒၣ်မံၤလၢ နတဲဖုကလံၤနီၤ, ဖုကလံၤဒီးဖုလီဝါဒ့ၣ်နီၤ, ဘၣ်ဃးလၢနီၤ တၢ်အူတၢ်ပီတကပၤ, ဒီးမ့ၢ်တၢ်တဲတဖျၢၣ်နီၤ အဂ့ၢ်အကျိၤဒုးကမၤသးဒ်လဲၣ်နီၤ တမူတကိးမုၢ်ဂၤဖးတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, ပဆိကမိၣ်ဒီးနီၤ ပတမၤယံာ်မၤနီၢ်ပသးလၢၤဘၣ်, ပကလဲၤညီလၢနတဲဖုကလံၤဒီးဖုလီဝါဒ့ၣ် အဂ့ၢ်အကျိၤလီၤနီၤ. ပှၤနီၤ ပှၤတဲစိၤဝဲဒၣ်လၢခံလၢပျၢၤန့ၣ်တဘျီနီၤ, လၢနတဲသဝီန့ၣ်အိၣ်ဒၣ်တဖျၢၣ်နီၤ, သဝီတဖျၢၣ်န့ၣ်ဒုး ပှၤဟံၣ်ခိၣ်န့ၣ်ကအိၣ်ဒၣ်ဖဲနတဲဖျၢၣ် 10 10 ဘျဲၣ်န့ၣ်လီၤနီၤ. လၢနတဲသဝီတဖျၢၣ်န့ၣ်အပူၤန့ၣ် အိၣ်ဒီးဝဲဒၣ်နတဲ ဖုသးပှၢ်အိၣ်ဒီးတဂၤယ့ၣ်နီၤ, ဖုသးပှၢ်န့ၣ် ပှၤကိးဒၣ်မံၤလၢနတဲဖုကလံၤနီၤ, ဖုကလံၤ, ဖုကလံၤဒုးနီၤ အိၣ်ဖဲဒူပူၤသဝီပူၤန့ၣ်ဒုး အါတက့ၢ်လၢနတဲပှၤသ့ၣ်ညါလီၤနီၤ. တၢ်လၢနတဲဖုကလံၤတဂၤန့ၣ်နီၤ အိၣ်ဒီးဝဲဒၣ်ဒီး အဖိဒိၣ်ခွါန့ၣ် အိၣ်ဒီးဝဲတဂၤယ့ၣ်နီၤ. တၢ်လၢအဖိဒိၣ်ခွါတဂၤန့ၣ် လၢအမံၤအသၣ်န့ၣ် ပှၤတကိးပၠးပှၤယ့ၣ်ဘၣ်နီၤ, ပှၤကိးဝဲဒၣ်လၢအဖိဒိၣ်ခွါယဲန့ၣ်လီၤနီၤ. အဖိဒိၣ်ခွါတဂၤန့ၣ် ဘၣ်ဒီးလၢနတဲတၢ်တနံၤန့ၣ်နီၤ ဝဲတဲဒၣ်ဖုန့ၣ် ဝဲတဲဒၣ်ဖါတံၢ်န့ၣ်မး, ပှၤဖါတံၢ်ဧၢ, အအံၤဒုးအိၣ်လၢဒူပူၤသဝီပူၤဒီး ပှၤတၢ်ဖံးတၢ်မၤဒုးတအိၣ်ဘၣ်တဲဝဲ, ဆိကမိၣ်သးကလဲၤလီၤဃုပၠးဝဲတၢ်ဖံးတၢ်မၤလၢခူပူၤလၢဝ့ၢ်ပူၤထံၣ်ဧဲ, ဒီးဖါတံၢ်အီၤ, ဖါတံၢ်န့ၣ်တဲအီၤဒီး မ့ၢ်လဲၤတလဲၤမးနီၤ. နတဲဖဲန့ၣ်ဆၢကတီၢ်န့ၣ်နီၤ ဖိဒိၣ်ခွါတဂၤန့ၣ်နီၤ ဝဲဘိၣ်ဒၣ်ဝဲတၢ်ဘူၣ်တၢ်စၢၤဒီး အဝဲလဲၤဃုဝဲဒၣ်တၢ်မၤန့ၣ်နီၤ, ဝဲလဲၤလဲၤဝဲဒ်သိးလၢနတဲလၢခူပူၤလၢဝ့ၢ်ပူၤန့ၣ်နီၤ ဝဲလဲၤမၤတၢ်ဖဲန့ၣ်ကအိၣ်ညီလၢနတဲ 2 နံၣ်အ 3 နံၣ်အယ့ၣ်နီၤ. ဖဲဝဲလဲၤမၤတၢ်ဆၢကတီၢ်န့ၣ် ဝဲထံၣ်ဝဲဒၣ်ဒ်သိးလၢပှၤပိာ်မုၣ်လၢဒိတၢ်ဂ့ၤဂ့ၤန့ၣ် အိၣ်ဒီးဝဲဒၣ်တဂၤယ့ၣ်နီၤ. ဖဲန့ၣ်ဆၢကတီၢ်ဒီး သုသ့ၣ်ထံၣ်လိာ်သးန့ၣ် ကွၢ်လိာ်သးဒီး ပှၤဘၣ်မဲာ်ဘၣ်နါယ့ၣ်နီၤ. ဝဲအဲၣ်လိာ်ညီနတဲအမါလၢခူပူၤလၢဝ့ၢ်ပူၤန့ၣ်နီၤ, မ့မ့ၢ်လၢအဖါတံၢ်ဖုကလံၤအီၤန့ၣ်နီၤ အိၣ်က့ၤဝဲဒၣ်လၢဒူပူၤသဝီပူၤန့ၣ်လီၤနီၤ. ဖဲဝဲလဲၤအိၣ်ဖဲနတဲ ခူပူၤလၢဝ့ၢ်ပူၤန့ၣ်နီၤ ဝဲအဲၣ်ဝဲဒၣ်အမါန့ၣ်, အမါန့ၣ်တဲအီၤ တမ့ၢ်ဘၣ်တဲဝဲ ပှၤဖုပှၢ်ဧၢ, ပဖံးပမၤတၢ်ဖဲခူပူၤဝ့ၢ်ပူၤဒီး ပှၤန့ၢ်ယံာ်လၢအမးလံ တဲဝဲအံၤ, ပကက့ၤညီလၢတဲဝဲလၢပကစၢ်ဟံၣ်ပကစၢ်ဃီလီၤနီၤ. တၢ်လၢနတဲဖုကလံၤနီၤ ဖိဒိၣ်ခွါတဂၤန့ၣ် ဝဲက့ၤပၠးဒၣ်အမါခံလၢအမါဒူသဝီန့ၣ်နီၤ, က့ၤအိၣ်ဝဲဒၣ်လၢအမါအဒူသဝီန့ၣ်နီၤ နတဲဖုကလံၤအဖိဒိၣ်ခွါန့ၣ် အိၣ်ဝဲဒၣ်ဖဲန့ၣ်ဒုးနံၣ်ယံာ်လၢအါလံယ့ၣ်နီၤ. တၢ်လၢနတဲဖုကလံၤဖိဒိၣ်ခွါန့ၣ် တကၠိဖိန့ၣ်လၢအမါန့ၣ်နီၤ ဒၢထီၣ်လံယ့ၣ်, အမါဒၢထီၣ်ဖဲန့ၣ်ဒီး ကအိၣ်ညီလၢနတဲ 2 လါ 3 လါယ့ၣ်နီၤ. ဝဲအိၣ်န့ၣ်ဒုး ဝဲကွၢ်ဆွဲဝဲနတဲအမါတဂ့ၤမး, တၢ်လၢနတဲဖုကလံၤဖိဒိၣ်ခွါန့ၣ်နီၤ, အဲၣ်အမါတဒိၣ်မး, ကွၢ်ဆွဲအမါတယံာ်တမီၢ်ဘၣ်ဒ်သိးလၢအမါန့ၣ်ဒုးအဖိဆံးအိၣ်ညီယ့ၣ်နီၤ. အဖိဆံးအိၣ်န့ၣ် အဖိန့ၣ်ပိာ်မုၣ်ဖိနီၤ, ပိာ်မုၣ်ဖိန့ၣ်နီၤ ယုၢ်န့ၢ်ဒၣ်မံၤလၢနတဲ နီၢ်သူပူၤနီၤ, နီၢ်သူပူၤ. တၢ်လၢနတဲနီၢ်သူပူၤန့ၣ်ဒုး ပှၤဒိပိာ်မုၣ်ဒုးဂ့ၤမးနီၤ, တလီၤဆီဒီးနတဲမုၣ်ဃါမုၣ်ကစီၤပၤဖိမုၣ်ဘၣ်နီၤ. အိၣ်ဖဲဒူပူၤသဝီပူၤန့ၣ်နီၤ, ကယဲၢ်မ့ၢ်လၢပိာ်မုၣ်မုၣ်ကနီၤန့ၣ်နီၤ ဒိၣ်တၢ်ဂ့ၤဒုးလၢကတၢၢ်လီၤနီၤ. ဒ်သိးလၢနတဲသဝီတဖျၢၣ်န့ၣ်အပူၤဒုး အိၣ်ဒၣ်ဖဲန့ၣ်ဒုး ဒ်သိးနတဲ ဖုကလံၤန့ၣ် အဖိဒိၣ်ခွါန့ၣ် လဲၤအိၣ်ဒၣ်ဖဲန့ၣ်ဒုး နံၣ်ယံာ်လၢအါမးလံနီၤ. ဒ်သိးလၢနတဲပှၤဟဲဟးတမှံၤန့ၣ် အိၣ်ဒီးဝဲတဂၤယ့ၣ်နီၤ. ပှၤဟဲဟးတမှံၤန့ၣ်ဒုး ကိးဒၣ်မံၤလၢနတဲဖုလီၤဝါဒ့ၣ်, ဖုလီၤဝါဒ့ၣ်, ဖုလီၤဝါဒ့ၣ်ဒုး ဘၣ်ဃးလၢတၢ်အူတၢ်ပီတကပၤသ့ၣ်ဒုး တဘၣ်လိၣ်တဲလၢၤဘၣ်ပှၤဒၣ်န့ၣ် သ့ကနးယ့ၣ်လီၤနီၤ. ပှၤ တၢ်အူတၢ်ပီလၢအအၢသီတပၤ အဝဲန့ၣ်သူဒၣ်တမ့ၢ်လၢသူတၢ်အူတၢ်ပီလၢအဂ့ၤဘၣ်. အဝဲဟဲဟဲတၢ်န့ၣ် ဘူးဒီးညီလၢနတဲ နီၢ်သူပူၤအပၢ်ပၢ်တဝီန့ၣ်နီၤ တထံၣ်ညါန့ၣ်ဒုး ဒ်သိးလၢဝဲ ရိထီၣ်ဝဲဒၣ်တၢ်အူတၢ်ပီန့ၣ်နီၤ ဝဲပျၢ်လီၤဝဲဒၣ်ဒ်သိးလၢနတဲသဝီဖျၢၣ်န့ၣ်အပူၤန့ၣ် ဝဲပျၢ်လီၤဝဲဒၣ်ဝံၤတဘျီညါန့ၣ်ဒုး ဒ်သိးလၢနတဲဖုကလံၤမုၣ်ဒုး နတဲလၢဖုလီၤဝါဒ့ၣ်ဒုး အဝဲလဲၤဝဲနီၤ. ဝဲလဲၤလဲၤလဲၤဒ်သိးလၢဒူဖိသဝီဖိန့ၣ်နီၤ တၢ်ထံၣ်ဒီး ဒီးဖါတံၢ်ဧၢ, ဒီးနကလဲၤနက့ၤဖဲလဲၣ်နၤ တဲဝဲန့ၣ်, အ့ သးဒုးသးကလဲၤဖဲလဲၣ် သးက့ၤဖဲလဲၣ်န့ၣ် သးတသ့ၣ်ညါလၢၤဘၣ် တဲဝဲ. အအံၤဒုးတဲဝဲ သးအိၣ်ဒၣ်ဒုးသးဟဲဖးယံာ်ညါ တဲဝဲ. ဒီးပှၤကးနဟဲဖဲလဲၣ် ယဟဲလၢသဝီဖျၢၣ်န့ၣ် လၢသးကစၢ်တဝီန့ၣ် ဖးယံာ်ညါ တဲဝဲ. ဆိကမိၣ်သးလၢနီၤ သးကဟဲဟးကသုၣ် သးကဟဲဟးကသီလၢသဝီတဖျၢၣ်အပူၤမး တဲဝဲ. ဒ်သိးလၢနတဲဖုကလံၤမုၣ်န့ၣ် ဒ်သိးလၢနတဲဖုလီဝါဒံးန့ၣ်နီၤ ဝဲဝၣ်လီၤဝဲဒၣ်ဖဲတဝီဖျၢၣ်အပူၤန့ၣ် တကၠိဖိန့ၣ်နီၤ ဒ်သိးလၢတၢ်ဆူးတၢ်ဆါန့ၣ်ဒုး ဟဲက့ၤထီၣ်သးယ့လီၤနီၤ. အိၣ်တကၠိဖိန့ၣ်နီၤ ပှၤမုၢ်ပှၢ်အိၣ်ဖဲတဝီပူၤတဂၤန့ၣ်နီၤ ဒ်သိးလၢတူၢ်ဘၣ်ဝဲဒၣ် ဒ်သိးလၢဟုးဖၢဆါန့ၣ်နီၤ ကိးပသူအ့ ယမၤဘၣ်ပ့ၣ်လဲၣ်လံ တဲဝဲယဟုးဖၢဆါ, ဟုးဖၢဆါယကိးတကဲလၢၤဘၣ်နီၤ. ပှၤဒ်သိးလၢအဝၤဒုးနီၤ မၤတသ့မၤတဘၣ်ဘၣ်နီၤ. အဝၤန့ၣ်လဲၤဃုကိး တဲဒ်သိးလၢ တရူးတရၣ်ဖဲလဲၣ်ဒုး ဟဲမၤန့ၢ်အီၤဒီး ပှၤမၤဝဲဒၣ်တန့ၢ်ဘၣ်နီၤ. မၤတန့ၢ်ဘၣ်ဝဲဒုး ဒ်သိးလၢနတဲ အဝဲလဲၤဝဲလၢနတဲတဝီသးပှၢ်အိၣ်န့ၣ်နီၤ ဝဲလဲၤဝဲဒၣ်န့ၣ် ဖါတံၢ်တဝီသးပှၢ်ဧၢ, ဒီးယမါရၤဒုး မ့ၢ်အဘၣ်ယတၢ်မနုၤလဲၣ်နၤ, ယဘၣ်သ့ၣ်ညါလဲၣ်. လၢနတဲဖုလီဝါဒံးအီၤဒီး ဘၣ်လၢဝဲလဲၤအိၣ်ဘှံးအိၣ်သါလၢနတဲ တဝီသးပှၢ်ဒၢးယဲဒီး ဒီးတမ့ၢ်ဘၣ်အံၤ တဲဝဲ, တမ့ၢ်ဘၣ်အံၤ တဲဝဲဖိဒိၣ်, ဒီးနမါဒီး အဘၣ်ဒီးယတၢ်မနုၤလဲၣ်နၤ, ဒီးတသ့ၣ်ညါဘၣ်န့ၣ် တဲဝဲဟးဃုန့ၢ်အီၤဒုးတရူးတရၣ်ဒုး ဖဲလဲၣ်ဖဲလဲၣ်ဒီး ပှၤယဟးဃုဒုးဝးလၢာ်လံ တဲဝဲဖါတံၢ်, မၤဝဲဒုးတဘၣ်နီတဂၤဘၣ်. ခီဒုးလၢဖါတံၢ်ဒုး တမ့ၢ်လၢဖါတံၢ်တဲအိၣ်လီၤတၢ်သးဘၣ်, ဖါတံၢ်ဒုး မ့ၢ်မၤန့ၢ်နၤဒုးသ့မး, တၢ်သ့ၣ်တဖၣ်န့ၣ်ဟီန့ၣ် ဝဲဟဲကဲထီၣ်သးလၢနတဲဖုလီဝါဒံးတဂၤန့ၣ်လီၤနီၤ, ဝဲပျၢ်လီၤဝဲဒ်သိးတၢ်ဆူးတၢ်ဆါန့ၣ်နီၤ. ပှၤဖဲန့ၣ်ဆၢကတီၢ်န့ၣ်နီၤ ဖိဒိၣ်ခွါတဲ ဖါတံၢ်, ဒီးမ့မ့ၢ်ကဒုးကဲ နလဲၤကွၢ်ကၠူၣ်ပၠးထံ အအံၤဒုးကိးမးကိးလီၤ တဲဝဲကိးဝဲတသ့ကိးဝဲတဘၣ်လၢၤဘၣ်. ဝဲလဲၤဃီၤဝဲန့ၣ်နီၤ ဝဲလဲၤလဲၤလဲၤတုၤဘျီယၤန့ၣ် တဲဝဲဖိဒိၣ်, မၤန့ၢ်ထံတဘျၢၣ်တဲဝဲ. ဝဲဘျၢၣ်န့ၢ်ဝဲထံတဘျၢၣ်န့ၣ်နီၤ ဝဲပၢလီၤဝဲဒၣ်ဒ်သိး ကသံၣ်န့ၣ်တစဲး မၤလီၤဝဲဒၣ်ဒီးတၢ်အူတၢ်ပီန့ၣ် ကဲအအံၤ နဒုးအီၣ်ဝဲ, အိၣ်တကၠိဖိဒီးတၢ်ကဘျါလီၤ တဲဝဲ တၢ်က့ၤအိၣ် က့ၤဘၣ်လီၢ်ဘၣ်စးဒ်သိးအလီၢ်လီၤ တဲဝဲ တဘၣ်တၢ်နီတမံၤလၢၤဘၣ်. ဝဲဒုးအီၣ်ဝဲအမါန့ၣ် ဝဲဒုးအီၣ်ဝဲအမါဝံၤတဘျီညါန့ၣ်ဝဲဒုး အမါန့ၣ် အိၣ်တကၠိဖိဝဲမံဝဲန့ၣ်နီၤ, မံမံမံတုၤလၢဝဲနီၣ်ထီၣ်သးဘျီန့ၣ်နီၤ, ပှၤဒ်သိးလၢအိၣ်ဘၣ်က့ၤဝဲဒုးမုာ်ထီၣ်ဖးဒိၣ်ညါနီၤ တဘၣ်တၢ်နီတမံၤလၢၤဘၣ်. မ့မ့ၢ်လၢနတဲဖိဒိၣ်ခွါတဂၤနီၤ စံးဘျုးစံးဖှိၣ်ဝဲနတဲဖုလီဝါဒံးန့ၣ်, ပှၤတဲဝဲဖါတံၢ်ဧၢ, ဒုးဘၣ်စံးဘျုးစံးဖှိၣ်နၤဖးဒိၣ်တဲဝဲ, မ့တမ့ၢ်လၢနၤဘၣ်ဒီး ပှၤယမါဒုးဘၣ်ဒီးကလဲၤတုၤညီလၢတၢ်သံတီၢ်ညါတဲဝဲ, တဘၣ်တၢ်နီတမံၤဘၣ် တဲဝဲဖိဒိၣ်ခွါ, သးဒုးသးဟဲဒုးသးမၤဂ့ၤမၤဝါလီၤမး တဲဝဲ, ဘၣ်ဃးလၢဒူဖိတဝီဖိမ့ၢ်ဆိးက့ဆါဘီဒုး အါတက့ၢ်လၢသးမၤစၢၤလီၤမး တဲဝဲ တဘၣ်တၢ်နီတမံၤဘၣ်. ဒ်သိးလၢတဝီတဖျၢၣ်န့ၣ်န့ၣ် ပှၤတသ့ၣ်ညါဘၣ်ဃးလၢနတဲဖုလီဝါဒံးန့ၣ် အဂ့ၢ်အကျိၤဒံးဘၣ်နီၤ, ပှၤဆိကမိၣ်ဝဲဒၣ်လၢနတဲပှၤဂ့ၤပှၤဝါလီၤ ဖုလီဝါဒံးန့ၣ်. ဝဲတဲဟးဒီးဖိဒိၣ်ခွါတဂၤန့ၣ် ဝံၤတဘျီညါန့ၣ်ဒီး အဝဲက့ၤဝဲလၢနတဲတဝီသးပှၢ်န့ၣ်နီၤ တၢ်အဝဲက့ၤမံဖဲန့ၣ်နီၤ, ဒ်သိးလၢနတဲဖးဖီမုၢ်တကွၢ်မုၢ်ဒီးန့ၣ်နီၤ ဖုလီဝါဒံးန့ၣ် ဝဲဟိးထီၣ်ဒီးလံ, ဝဲဟိးထီၣ်တထံၣ်ညါဒီး ဝဲမ့ၢ်တဲလီၤဝဲ ဒ်သိးလၢတၢ်ဆူးတၢ်ဆါန့ၣ်နီၤ မ့ၢ်ဘၣ်ပှၤတဂၤဝဲန့ၣ် ဘၣ်ဒီးပှၤတဂၤန့ၣ်လီၤ. အိၣ်တကၠိဖိန့ၣ် ဝဲတဲလီၤဒီးဝဲန့ၣ်နီၤ တၢ်ဆူးတၢ်ဆါန့ၣ်ဒုး လဲၤအိၣ်လၢနတဲပှၤတဂၤန့ၣ်အဒၢးန့ၣ်, ဒ်သိးလၢနတဲမုၢ်ဆ့ၣ်ဒီးနီၤ မုၢ်ဝါထီၣ်အိၣ်တကၠိဖိတလီၢ်ဖိဒုးနၤ, ဒ်သိးလၢပှၤဟံၣ်လၢဃါဃၢၤဖျၢၣ်ဒုး ပှၤကိးပသူသီၣ်ဒီးလံနၤ, တၢ်ကိးပသူသီၣ် ပှၤယမၤဘၣ်ပ့ၣ်လဲၣ်လံ, တဲဝဲယဟုးဖၢဆါအံၤဒုး ယကိးတကဲယခီၣ်တကဲလၢၤဘၣ်နီၤ. အ့ဒီး ဒီးမဟါဒီးထီၣ်ပှၤညီတဂၤလံအံၤဒီး ဟဲထီၣ်တဂၤ တဝီတဖျၢၣ်လၢ်လဲၣ်နၤ တဲဝဲ တၢ်တဘျီညါလၢခံလၢညါဒီး တဲဝဲတထံၣ်ကါအံၤနီတဘျီဒီး တဲဝဲ တၢ်တဘျီညါဒီး တၢ်ဆူးတၢ်ဆါဒီး ဟဲထီၣ်မးတဂၤဝံၤတဂၤ တဂၤဝံၤတဂၤ အ့ဟ့ တၢ်တခါဒီး တလီၤညါဒိၣ်ဒိၣ်လၢၤဘၣ် တဲဝဲ. ဝဲဟးဃုဝဲသရၣ်န့ၣ်နီၤ ဟးဃုဟးဃု ဝဲလဲၤတုၤဝဲဒၣ်လၢနတဲ ဖိဒိၣ်ခွါမဟါလၢ အမါန့ၣ် အမါဘၣ်တၢ်ဆါအအိၣ်န့ၣ်ယဲဒီးနီၤ ဝဲလဲၤ ခွါတဲဝဲ နလဲၤဖဲလဲၣ်. အ့ တမ့ၢ်ဘၣ်အံၤ သးဟးဃုသရၣ်အံၤ လၢန့ၣ် ပှၤသးမါဒုးတပ့ၣ်လၢၤဘၣ် ဘၣ်ဒီးဃုသရၣ်မ့ၢ်တဘၣ်ဆိဘၣ်ဒုးကသံ တဲဝဲ ဒီးအတၢ်ပိၢ်စၢ်ယါလီၤ တဲဝဲ. အ့ ဒီးအပိၢ်စၢ်ဒုး ဒ်အဂၤတအိၣ်ဘၣ်အံၤ တဲဝဲခွါအိၣ် တၢ်ဟုးဖၢဆါဝံဒိကံကိးပသူဝဲဒၣ်ယၤန့ၣ်န့ၣ် အတၢ်န့ၣ်ဒုးတမံၤဃီဒီးယမါတၢ်ဆါလီၤမး ဒီးနမါန့ၣ် နလဲၤကိးန့ၢ်က့ၤအီၤသရၣ်ဖဲလဲၣ် တဲဝဲ. ယမါဒုး ယလဲၤကိးန့ၢ်က့ၤအီၤလၢသရၣ်အဟဲအိၣ်တမှံၤလၢတဝီသးပှၢ်ဒၢးတၢ်န့ၣ် တဲဝဲ. ပှၤအံၤဒုးနလဲၤကွၢ်ဝဲသရၣ်န့ၣ် ဝဲမ့ၢ်ဟဲန့ၣ်မၤစၢၤနၤန့ၣ် တကၠိဖိန့ၣ် ဘျါလၢကၠီလီၤ. မ့ၢ်ဧါ တဲဝဲ. အါ တမ့ၢ်ဝဲဒီး တထံၣ်ညါန့ၣ်နီၤ ဝဲလဲၤဃီၤလၢတဝီသးပှၢ်န့ၣ်နီၤ ဝဲလဲၤလဲၤလဲၤတုၤ ကိးဝဲဖါတံၢ်တဝီသးပှၢ်, ဝဲတံၢ်တဝီသးပှၢ်, ဒီးဘၣ်လီၤဖိဒိၣ် တဲဝဲ. ဝၤအံၤ တဲဝဲ ဒီးဖါတံၢ်ယၤန့ၣ် အက့ၤလံဧါ တဲဝဲ ဖဲအဟဲတမှံၤယၤန့ၣ် ဒီးအိၣ်မး တဲဝဲ ဒီးဘၣ်ဒီးယတၢ်မနုၤလီၤ တဲဝဲ. တဲဝဲဘၣ်ပိာ်လီၤလၢန့ၣ်ဒုး သးမါဒုးကိးတကဲမးတပ့ၢ်လၢၤဘၣ်နၤ တဲဝဲတၢ်အံၤ, သးမါဒုးအိၣ်တ့ၢ်က့ၤမးလၢကသံလီၤဒၣ်အံၤ, သးနၢ်ဟူလၢအံၤ သးခွါမုၣ်ကီၢ်န့ၣ် အတၢ်တဲဘၣ်သးလၢဖးတံၢ်တၢ်န့ၣ် တဲဝဲတၢ်ဟဲတမှံၤန့ၣ် တဲဝဲဘၣ်ဃးလၢ ဘီတၢ်ဆူးတၢ်ဆါတပၤဒုးကနးလီၤ ဒီးကနးမး တဲဝဲပှၤတဂၤအံၤ, ဘၣ်ပိာ်တဲဝဲအံၤဒုး သးကမၢ လဲၤဘှီဆိသးမါဒ် တဲဝဲလဲၣ်ဒုး သးမါဒုးမၤတပ့ၢ်လၢၤဘၣ်ဃးဒီး တဲဝဲဖါတံၢ်တဝီသးပှၢ်, အဝဲဒီးနမ့ၢ်မၢလဲၤတလဲၤယၤနီၤ, ဝဲကိးထီၣ်ဝဲနတဲ တဲဖုလီၤဝါဒံးန့ၣ်နီၤ, ဖုလီၤဝါဒံးဒုးပလဲၤလီၤနၤနီၤ, ဝဲလဲၤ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 တုၤ ဝဲလၢနတဲဖိဒိၣ်တဂၤန့ၣ်အဒၢးန့ၣ်နီၤ, လဲၤတုၤလၢဖိဒိၣ်တဂၤန့ၣ်အဒၢးဘျီညါန့ၣ် ကဲ အအံၤဒုးဖိဒိၣ်ခွါဧၢ, ဒ်သိးလၢသးမၤညီနုၢ်အသိးန့ၣ်လီၤ တဲဝဲ, ဒ့န့ၢ်သးလၢထံတခွး, တထံၣ်ညါန့ၣ် ပှၤဒ့န့ၢ်ဝဲထံတခွးန့ၣ်နီၤ, ဝဲလူလီၤန့ၢ်ဝဲဒၣ်ဒီးကသံၣ်ကဲးမၤဝဲဒီးတၢ်အူတၢ်ပီ, ဒ်သိးဝဲလီၤလီၤန့ၣ်နီၤ, ဒ်သိးဝဲလီၤလီၤဒီး ဒုးအီၣ်က့ၤဝဲအမါဒီးတကၠိၢ်ဖိဒီးအမါမံ ကမၣ်ဘၣ်ဝဲသးန့ၣ် တုၤလၢအမါမံမံနီၢ်သးတဘျီညါန့ၣ် လီၤခုလီၤကဘၣ်ဒ်သိးလၢတၢ်တအိၣ်ဝဲလၢအလိၤနီတမံၤလၢၤဘၣ်န့ၣ်, ဝါ တထံၣ်ညါန့ၣ်ဝဲတဲ ဖါတံၢ်ဧၢ, ဘၣ်စံးဘျုးနၤဒီး ဘၣ်စံးဘျုးနၤလၢသူၣ်လၢသးလီၤ တဲဝဲ, မ့တမ့ၢ်လၢနၤဘၣ်ဒီး ပှၤသးမါဒုးဘၣ်ဒီး တၢ်ကသံတဲဝဲ, အိ တဘၣ်နီတမံၤဘၣ်တဲဝဲဖိဒိၣ် ပကဲထီၣ်ပှၤကူပှၤကညီန့ၣ် ပဘၣ်မၤစၢၤလိာ်သး ပဘၣ်ကွၢ်ဆၢၣ်လိာ်သးဒ်အံၤလီၤတဲဝဲ, အအံၤဒုးမၤတဘၣ်ဘၣ်တဲဝဲ, ဖါတံၢ်ဒုးတဲဒၣ်တနၤဒုးယံာ်ယံာ်တသ့ဘၣ်တဲဝဲ, ဖါတံၢ်ဒုးကဘၣ်က့ၤဒီးလီၤတဲဝဲ, ကဘၣ်က့ၤဒီး အိၣ်ဘှံးအိၣ်သါလၢသဝီသးပှၢ်ဒၢးလီၤနီၤ. ဖဲန့ၣ်ဆၢကတီၢ်ဒုး ဒုးတဲဒ်သိး ဖုလီၤဝါဒံးဒုးနီၤ မံၤဒိၣ်ထီၣ်မးမံၤဒိၣ်ထီၣ်လီၤနီၤ. ဘၣ်ဃးလၢဟးဘီတၢ်အူတၢ်ပီလၢအဂ့ၤအဝါတပၤန့ၣ်နီၤ ပှၤသ့ၣ်ညါဝဲဒၣ်န့ၣ် ဒူဖိတဝီဖိန့ၣ် တၢ်အဲၣ်ဘၣ်အီၤဂ့ၤမး လၢနတဲဒ်သိးလၢနီၢ်သူပူၤန့ၣ်အီၤန့ၣ် တထံၣ်ညါန့ၣ်ဒုး မုၢ်နုာ်ထီၣ်လံနီၤ. ဒိၣ်တၢ်ဒုးကနၤဝဲန့ၣ် အိၣ်ဝဲနတဲဒီဖိမိၢ်ဒီဖိပၢ်သၢဂၤန့ၣ် မ့မ့ၢ်ဒ်သိးလၢနတဲနီၢ်သူပူၤအပၢ်ဒုးသ့ၣ်ညါဝဲဒၣ်လဲၣ် တၢ်ဆူးတၢ်ဆါသ့ၣ်တဖၣ်ဒုး တမ့ၢ်ပှၤဂုၤပှၤဂၤဘၣ် တၢ်လၢခံလၢညါဒုး ပှၤအိၣ်မးပှၤအီၣ်မးတဘၣ်နီတမံၤဒီး ခီမ့ၢ်လၢအဝဲသ့ၣ်ညါဝဲဒၣ်လၢနတဲ ဖုလီၤဝါဒံးဒီးဟဲနုာ်လီၤဖဲတဝီဖျၢၣ်အပူၤဒုး ဝဲတယာ်ဝဲဒၣ်ဘၣ်လံ. တၢ်ဂ့ၢ်သ့ၣ်တဖၣ်ဒုးကဘၣ်မ့ၢ်လၢပှၤတဂၤဒီးအတၢ်ဖံးတၢ်မၤလီၤတဲဝဲ, တမ့ၢ်ပှၤဃၣ်ဃၢၤတၢ်ဖံးတၢ်မၤဘၣ်နီၤ. နတဲဒ်သိးလၢနတဲဖုလီၤဝါဒံးအီၤဒုးဝဲအိၣ်ဒီးဝဲန့ၣ်နီၤ, ဝဲအိၣ်အိၣ်အိၣ်ဝဲ မၤလီၤဒီး ဒ်သိးလၢနတဲတၢ်ဆူးတၢ်ဆါန့ၣ်နီၤ ဝဲပျဲလီၤဝဲဒၣ်ဒ်သိးလၢနတဲ နီၢ်သူပူၤအမိၢ်ပၢ်ဒၢးန့ၣ်နီၤ. ထံၣ်ညါန့ၣ်ဒုး ဒ်သိးလၢနတဲမုၢ်ဆ့ၣ်ထီၣ်န့ၣ်နီၤ နီၢ်သူပူၤန့ၣ်ဒုးမ့ၢ်လၢအပူၤကွံာ်ဒုးနီၤ တသ့ၣ်ညါလၢတၢ်ဆူးတၢ်ဆါန့ၣ်အီၣ်နီတဘျီဒီးနီၤ ဒ်သိးလၢနတဲတၢ်တနံၤန့ၣ် ဒ်သိးလၢပှၤဒ်သိးတၢ်ဘၣ်တမုာ်ဘၣ်နီၤ, ဒ်သိးလၢတူၢ်ဝဲတန့ၢ်ခီၣ်ဝဲတကဲလၢၤဘၣ် တဲဝဲမိၢ်ဧၢ, အအံၤဒုးယမၤဘၣ်ပ့ၣ် ယမၤဘၣ်ကဲ ယမၤဘၣ်ကီလဲၣ်လဲၣ်တဲဝဲ, ဒီးယအိၣ်မးလၢခံလၢညါဒီး သးတသ့ၣ်ညါမးတၢ်ဆူးတၢ်ဆါန့ၣ်ဘၣ်သးနီတဘျီဒီး, ဒီးတၢ်တတီၤညါအံၤတဲဝဲတၢ်တနံၤညါဒုး ဒ်သိးမးလၢနီၤ သးခိၣ်သးဃံဆး တဲဝဲသးဟုးဖၢဆး ပှၤသးမၤတပ့ၢ်လၢၤဘၣ် တဲဝဲ အအံၤဒုးနဘၣ်လဲၤဃုန့ၢ်သးလၢသရၣ်ဒီး တဲဝဲ, နမ့ၢ်တဃုန့ၢ်ဘၣ်ဒုး ဘၣ်ဒီးဒုးယကသံ တဲဝဲ အမိၢ်ညါန့ၣ် ပှၤဖဲန့ၣ်ဆၢကတီၢ်ဒီး အမိၢ်ဒီးသူၣ်ကိၢ်သးဂီၤယဲနီၤ, ဒ်သိးလၢနတဲတၢ်တနံၤန့ၣ်နီၤ နတဲနီၢ်သူပူၤပၢ်ဒီးတအိၣ်ဘၣ်နီၤ, ဘၣ်လၢလဲၤဟးလၢပှၢ်ခိၣ်လၢပှၢ်ပူၤယါဒီးနီၤ လဲၤဃုအီၣ်လဲၤဃာ်အီၣ် အမိၢ်ဒီးဟးဃုန့ၢ်ဝဲသရၣ်လံနီၤ, ဟးဃုန့ၢ်ဝဲတရူးသရၣ်န့ၣ် ဟးဃုဟးဃုဟးဃုဝဲပှၢ်တဘၣ်လၢၤဘၣ်နီၤ, ဝဲနီၣ်ဘၣ်ဝဲဒၣ် လၢပှၤဟဲအိၣ်လၢသဝီသးပှၢ်ဒၢးတဂၤန့ၣ် ဖုတဂၤန့ၣ်ဒုး ယထံၣ်ဟးဘှါညီဒုး ဖဲဒူပူၤသဝီပူၤန့ၣ် အိၣ်ညီခံဂၤသၢဂၤလံယဲ တဲဝဲ, အအံၤဒုးယကဘၣ်လဲၤကွၢ်ပၠးထံၣ်တဲဝဲ, ဝဲဃိးထီၣ်ဝဲဒီးဝဲလဲၤဝဲန့ၣ် ဝဲလဲၤကိးဝဲ, ဝ့ၢ်ဖါတံၢ်တဝီသးပှၢ်, ဝ့ၢ်တံၢ်တဝီသးပှၢ် ဒီးဘၣ်လီၤဖိဒိၣ်မုၣ် ဒီးတဲဝဲပှၤနမှံၤတဂၤန့ၣ်က့ၤလံအီၤတဲဝဲ, ဒီးတၢ်တက့ၤဒံးမးတဲဝဲ, တၢ်အိၣ်မးတဲဝဲ, ဒီးတၢ်လိၣ်တၢ်ထါအိၣ်မံၤမံၤအီၤတဲဝဲ, အါ တၢ်လိၣ်အိၣ်ဝဲဒီး ဒီးတၢ်လိၣ်မ့ၢ်တအိၣ်ဒီး ပဟဲတုၤဝဲလဲၣ်နၤ ဖါတံၢ်တဝီသးပှၢ်, တဲဝဲမ့မ့ၢ်ဒ်န့ၣ် ဟဲထီၣ်လၢဒၢးပူၤလဲၣ်, ဝဲလဲၤထီၣ်ဝဲန့ၣ် ဝဲလဲၤထီၣ် ဝဲတဲဘၣ်ဃးဝဲဒၣ်လၢ တဲအဖိမုၣ်အဂ့ၢ်အကျိၤန့ၣ်နီၤ အအံၤတဲဝဲ, ဖုဧၢ, မၤမ့ၢ်ချ့တဲဝဲ, လၢနဒုးယဖိမုၣ်ပှၢ်တပ့ၢ်လၢၤဘၣ်တီတီကၢ်လီၤတဲဝဲ, ဝဲကိးန့ၢ်ဆူၣ်န့ၢ်ဆူၣ်ဒၣ်ဒီးတၢ်လဲၤဒီးနၤနီၤ, ဝဲလဲၤတုၤဘျီညါန့ၣ် တဲဝဲ အအံၤဖိဒိၣ်မုၣ် ဘျၢန့ၢ်သးလၢထံတဘျၢၣ်တဲဝဲ, ပှၤဘျၢန့ၢ်အီၤထံဝံၤတဘျီညါန့ၣ်ဒီးနီၤ ဝဲကျဲလီၤန့ၢ်ဝဲကသံၣ်မး ဝဲဒ်သိးလၢအပူၤကွံာ်လၢ နတဲလၢအလီၢ်လီၢ်န့ၣ်နီၤ ဝဲဒၣ်ဝဲအအံၤ တၢ်လံၤမုၣ်တဲဝဲ အီၣ်လီၤဝဲဖုကသံၣ်တခွးအံၤနီၤ နအီၣ်လီၤမ့ၢ်ဝံၤဒုး ဘၣ်ဃးလၢနတၢ်ဆူးတၢ်ဆါဒုးကဘျါလီၤတဲဝဲ တဘၣ်လိၣ်သူၣ်ကိၢ်သးဂီၤနီတမံၤဘၣ်တဲဝဲ ဝဲအီၣ်လီၤဝဲတကၠိဖိဝဲဒုး ဒ်သိးလၢနတဲနီၢ်သူပူၤဝဲန့ၣ် ဝဲမံဝဲန့ၣ်နီၤ ဝဲမံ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 တုၤလၢ တကၠိဖိဒုး အဝဲနီၣ်ထီၣ်ညါသးယဲနီၤ ဝဲနီၣ်ထီၣ်ညါသးတဘျီညါန့ၣ် ပှၤဒ်သိးလၢတူၢ်ဘၣ်က့ၤဝဲလၢအိၣ်က့ၤ အိၣ်ဘၣ်က့ၤဝဲဒၣ်ဒုးမုာ်ထီၣ်ဖးဒိၣ်ညါနီၤ လၢနတဲနီၢ်သူပူၤပၢ်ဒုးဟဲက့ၤလံနီၤ ဟဲက့ၤတုၤတဘျီညါဒီး ကွၢ်ကၠိဝဲလၢဒၢးပူၤန့ၣ် ပှၤအိၣ်ညီခံဂၤသၢဂၤလွံၢ်ဂၤ ဒီးကဝဲသုမၤမတၤဒုလီၤတဲဝဲ ဒီးဖုပှၢ်ဧၢ နဖိမုၣ်ဧဲတဲဝဲဒီး နသးဖိမုၣ်ဘၣ်လဲၣ်တဲဝဲ ဒီးသ့ၣ်ညါလၢၤဘၣ် တၢ်တနံၤညါဒီး တၢ်ဆူးတၢ်ဆါအိၣ်ဖဲလဲၣ်အိၣ်ဖဲလဲၣ်ဒီး ပှၤပတသ့ၣ်ညါယဲၢ်ဘၣ်တဲဝဲ တၢ်ဟဲဘၣ်ဝဲအီၤအံၤဒီးနီၤ ကိးပသူကိးပတီၤ ခိၣ်ဃိမ့ၢ်န့ၣ်အံၤ ပမၢလီၤန့ၢ်က့ၤအံၤ တဲဝဲဖါတံၢ်တဂၤအံၤ တဲဝဲဖါတံၢ်တဂၤန့ၣ် ဟဲကျဲန့ၢ်က့ၤအီၤကသံၣ်ကပၢ်တဲဝဲ အီၣ်က့ၤဝဲဒီးတၢ်ကိၢ်ညါထီၣ်က့ၤဝဲန့ၣ် တဲဝဲအံၤ ပှၤ မ့မ့ၢ်လၢဖါသူပူၤပၢ် မ့မ့ၢ်လၢနတဲဖါသူပူၤ နတဲနီၢ်သူပူၤပၢ်ဒီးကွၢ်လီၤဝဲဒၣ်တဘျီ ပှၤတဂၤဒီး လီၤတိၢ်လီၤဆီဘၣ်သးနီၤ ကွၢ်လီၤဝဲ ပှၤတဂၤဒီးသးကွၢ်ဒီးတမ့ၢ်ပှၤဂ့ၤပှၤဝါဘၣ်တဲဝဲ ပှၤဒီးကဘၣ်မ့ၢ်ပှၤအၢပှၤသီလီၤ ဝဲအိၣ်ဝဲလၢသးပူၤန့ၣ်ဃဲနီၤ မ့မ့ၢ်လၢနတဲနီၢ်သူပူၤအမိၢ်ဒီး တဲဝဲဖါတံၢ်ဧၢ အဒုးအီၣ်မ့ၤအီထံဝံၤဒီးယၤဝံၤမးက့ၤတဲဝဲ ဖဲန့ၣ်ဆၢကတီၢ်န့ၣ် ဝဲဖီတ့ၤအီၣ်ဂ့ၤဝဲနတဲဖါတံၢ်ဂၤန့ၣ် တၢ်အီၣ်တၢ်အီလၢလၢပှဲၤပှဲၤယဲနီၤ တထံၣ်ညါန့ၣ် ဖီမံတဘျီညါန့ၣ် ခွဲးလီၤမ့ၤခွဲးလီၤထံအီၣ်ဝဲအီၣ်တကိးမ့ၤဒီးနတဲနီၢ်သူပူၤန့ၣ်နီၤ ဒီးအမိၢ်န့ၣ် မ့မ့ၢ်လၢနတဲနီၢ်သူပူၤပၢ်ဒုးတအီၣ်ဘၣ်နီၤ ကွၢ်ဟုၣ်ဝဲဘျါဘျါဘျါ တၢ်သ့ၣ်ညါဝဲလံဧဲ ဒ်သိးလၢအအိၣ်လၢခံလၢညါဒီးဒူပူၤသဝီပူၤဒီး တၢ်မနုၤမးတကဲထီၣ်သးဘၣ်ဒီး ဖါတံၢ်တဂၤဟဲနုာ်လီၤသဝီပူၤန့ၣ်ဒီး ဝဲဒွးတိၢ်ဝဲဒၣ်ဘၣ်ယဲနီၤ နတဲနီၢ်သူပူၤပၢ်န့ၣ်နီၤ တုၤလၢအီၣ်မ့ၤအီထံဝံၤတဘျီညါဝဲန့ၣ် နတဲဝဲဖါတံၢ် နတက့ၤဒီးယၤ နမ့ၢ်က့ၤက့ၤဆၢနၤ ပှၤ မ့မ့ၢ်လၢနတဲအမါကွၢ်ထီၣ်မဲာ် ပှၤဖုပှၢ်ဧၢ ပှၤတဲဒၣ်ကန့ၣ်ဘၣ် ပှၤကဲလၢတရူးတရၣ်ဒီးနအိၣ်ဒီးနကဟးနီၣ်က့ၤညီပှၤညီယါအံၤဒီး မ့ၢ်နဆိကမိၣ်ဘၣ် မ့ၢ်နဆိကမိၣ်ဘၣ်ဒ်လဲၣ်နၤ နတၢ်အံၤတဲဝဲ နတပာ်န့ၢ်ဒီးပမဲာ်ပနါနီတစဲးလဲၣ် တဲဝဲနၤတဂၤအံၤ တဘၣ်နီတမံၤဘၣ် တဲဝဲပှၤမုၣ်ပှၢ် အၢဒီးတဲဝဲ တဘၣ်လိၣ်က့ၤဆၢသးဘၣ်အံၤ တဲဝဲဖိဒိၣ်သးကၢ်က့ၤသ့လီၤ နက့ၤမ့ၢ်သ့န့ၣ်က့ၤအီၤ တဲဝဲတဘၣ်နီတမံၤဘၣ်ဖါတံၢ် ပှၤဖဲန့ၣ်ဆၢကတီၢ်ဖါတံၢ်ဂၤန့ၣ်က့ၤဝဲန့ၣ်နီၤ ဝဲက့ၤက့ၤက့ၤတုၤဝဲလၢသဝီသးပှၢ်အိၣ်န့ၣ် ဝဲက့ၤတုၤလၢသဝီသးပှၢ်အိၣ်တဘျီညါန့ၣ်နီၤ ဝဲဆ့ၣ်နီၤန့ၣ် ဝဲဆိကမိၣ်ဒၣ်ဃဲဃဲဃဲနီၤ ဘၣ်ဒီးပှၤတဂၤဒီး ကဘၣ်သ့ၣ်ညါ ဘၣ်ဃးလၢယဂ့ၢ်ယကျိၤဒုးတစဲးဖိ ယကနၣ်လၢအတဲထီၣ်တဲလီၤတၢ်ဒီး ပှၤ ကဘၣ်သ့ၣ်ညါဝဲတစဲးတစဲး ခီဒုးတဘၣ်တၢ်နီတမံၤဘၣ် ပှၤဒုးမုၢ်တနံၤခဲကီးဒီး ယကမၤတုၤလၢ ကဘၣ်သ့ၣ်ညါလီၤသးယံလီၤ မ့မ့ၢ်လၢနတဲသဝီ နတဲ ဖုလီၤဝါဒံးက့ၤဘျီညါန့ၣ်နီၤ ပှၤနီၢ်သူပှၤမိၢ်န့ၣ် ပဒိးပဒ့ၣ်ဝဲဝဲန့ၣ် နၤအံၤ တဲဝဲနတပာ်န့ၢ်ယမဲာ်ယနါဘၣ် ပှၤကဲလၢတရူးတရၣ်ညါ တဲဝဲ ပှၤဟဲဘှီနဖိမုၣ်ဒီဂၤညါ အိၣ်ဒီးနီၢ်က့ၤနီၢ်လဲၤဝဲညီဘၣ်လီၤ တဲဝဲ ပှၤမုၣ်ပှၢ် နၤဒီး ယတတဲပိၢ်တဲအါနၤလၢၤဘၣ် တဲဝဲ ယကွၢ်ဃီနၤဒီး ယကွၢ်ဃီနၤဒီးတဘျီလီၤ တဲဝဲ ယတမိၣ်သးတဲပိၢ်တဲအါဒီးနၤလၢၤဘၣ် တဲဝဲ တုၤလၢ ခိးကွၢ်လၢမုၢ်နံၤခံကတၢၢ်မး အစၢဖျါလီၤ နတၢ်သ့ၣ်တဖၣ်အံၤန့ၣ် အစၢဖျါစၢဖျဲမနုၤလဲၣ် တဲဝဲ ဘၣ်လိၣ်တဲထီ ဘၣ်လိၣ်တဲထီတၢ်တဂ့ၤ အဝၤဒုးတဲဃုာ်လၢၤဘၣ်နီၤ ဒ်သိးလၢနတဲ ဖုလီၤဝါဒံးန့ၣ်နီၤ က့ၤအိၣ်ဒီးဖဲန့ၣ်ဒုးခံသီသၢသီဒုးပှၤ ဝဲသူၣ်တမုာ်သးတမုာ်နတဲ နီၢ်သူပူၤအပၢ်ဘၣ်နီၤနီၤ ဝဲကွၢ်ဒၣ်ဒုး ပှၤတဂၤဒုး သးကဘၣ်မၤတထံၣ်တဲဝဲ အိၣ်ဒီးဖဲန့ၣ်န့ၣ် ခံသီသၢသီန့ၣ်နီၤ အဝဲဒုးလီၤလီၤဒီးဝဲတၢ်ဆူးတၢ်ဆါန့ၣ် ဖဲပှၤဒၢးဖျၢၣ်န့ၣ်နီၤ ဘၣ်ဒီးဝဲနတဲနီၢ်သူပူၤဒီးလံနီၤ ထံၣ်ညါဒုးနီၢ်သူပူၤဒုးနီၤ ကိးပသူကိးပတီၤဒီးလံနီၤ အပၢ်ဆိကမိၣ်ထီၣ်ဝဲဒီး တၢ်တခါဒုးတၢ်လးလဲၤတဲဝဲ, မ့ၢ်လၢသးတဲဘၣ်ယၤန့ၣ်ဒုး တၢ်ကွၢ်သးတမုာ်လၢၤဘၣ်ဒုး တၢ်ကဘၣ်မၤက့ၤကဒါက့ၤလၢသးဖိသးလံၤလီၤ သးဆိကမိၣ်ဒုးထံၣ်ညါဒုး, မ့မ့ၢ်လၢအမါဒုးအံၤ အအံၤနဖိမုၣ်န့ၣ် အဆိးက့ၤထီၣ်ဒီးလံအံၤ နကမၤယါလီၤ, နဘှီဘၣ်အီၤအံၤ, နၤအံၤယမ့ၢ်တဲနၤန့ၣ် နတကနၣ်ယၤဘၣ်, ဝဲဒိဝဲဝဲန့ၣ်, ဝဲတဲဃီဝဲလဲၤပိာ်ကၠိဒီးဝဲနတဲသရၣ်, နတဲလီၤဝါဒံးန့ၣ်နီၤ, ဝဲလဲၤလဲၤလဲၤဝဲလဲၤကိးဝဲ, ဝ့ဖါတံၢ်, ဝ့ဖါတံၢ်, ဒီးဘၣ်လီၤတဲဝဲ, ပှၤ, လၢန့ၣ်ဒုးတဲဝဲနလံၤမုၣ်ဒုး တၢ်ဆါဒုးနာ်ထီၣ်ဒီးလံၤနၤတဲဝဲ, ဒီးဘၣ်ဒီးယတၢ်မနုၤလီၤတဲဝဲ ဒီးသ့ၣ်ညါဘၣ်န့ၣ် တဲဝဲတၢ်ကအုဒီးလံၤတဲဝဲအံၤ, က့ၤကၠီၤနၢ်လၢကသံၣ်န့ၣ် ကဲလီၤမးတဲဝဲ, က့ၤကၠီၤနၢ်လၢထံဖိတခွးန့ၣ်တဲဝဲ သးလဲၤဘၣ်မုာ်လဲၣ်လဲၣ်တဲဝဲ, ဒီးအမ့မ့ၢ်ကန့ၣ်တကန့ၣ်နီၤ အဝဲကျၢၤလီၤန့ၢ်ဝဲကသံၣ်ဝံၤတဘျီညါဝံၤဒီး ဝဲဟ့ၣ်လီၤဝဲဒၣ်န့ၣ် တဲနီၢ်သူဘိမီဒီး ဝဲဟးက့ၤဝဲန့ၣ် ဟးက့ၤဟးက့ၤဒီးတုၤဝဲလၢနတဲ ဒီးန့ၣ်ဒုးအီၣ်လီၤဝဲဒၣ်အဖိမုၣ်ဝံၤတဘျီညါဝံၤဒီး အဖိမုၣ်န့ၣ်ဝဲမံဝဲဒ်သိးလီၢ်လီၢ်န့ၣ်နီၤ, မ့မ့ၢ်လၢအမိၢ်ဒီးပှံၢ်ဝဲဒၣ်မဲာ်လါအုၣ်ယၤနီၤ, န့ၣ်န့ၣ် နတဲတရူးတရၣ်ယၤန့ၣ်, ခါန့ၣ်န့ၣ် နမၢတရူးတရၣ်န့ၣ်တန့ၢ်လၢၤဘၣ်, တဟဲလၢၤဘၣ်နထံၣ်ယၤအံၤတဲဝဲ, တၢ်တဟဲဘၣ်ဆိတဲဝဲ ပှၤမုၣ်ပှၢ်, နတဲပံးတဲပိာ်တၢ်လဲၤလိာ်တဂ့ၤတဲဝဲ ကပီတအံၤခီလီၤနၤလီၤနီၤ, ပှၢ်ဝၤဒီးသးပှံၢ်ထီၣ်ယဲနီၤ မါပဒိးပဒ့အီၤ အါတလၢန့ၣ်နီၤ, ဒုးအီၣ်လီၤဝံၤတဘျီညါဝံၤဒီး အဖိမုၣ်ဒုးအိၣ်ဆူၣ်ထီၣ်ဒ်သိးဝဲလီၢ်လီၢ်န့ၣ်နီၤ, ဒ်သိးလၢနတဲ ဖုလီၤဝါဒံးန့ၣ်နီၤ, တထံၣ်ညါန့ၣ်ဒုး နီၢ်သူဘိအပၢ်ဒီးနီၤ ပှၤကွၢ်တမုာ်ဘၣ်, ပှၤဟံၣ်ဒုးတဲဝဲ ဟဲအိၣ်ဖဲဒူပူၤတဝီပူၤဒုးနီၤ, မၤအၢမၤသီဒူဖိတဝီဖိတဘၢဘၢညါန့ၣ် ပှၤအဲၣ်ဘၣ်အီၤပှၤကွံဘၣ်အီၤဒံးဒုး, ပှၤတၢ်ဒုးလီၤတိၢ်လီၤဆီနၤနီၤ, ဒ်သိးလၢနတဲတၢ်တနံၤန့ၣ်နီၤ, ဒ်သိးလၢနတဲ ဖုလီၤဝါဒံးန့ၣ်တအိၣ်ဘၣ်, ဘၣ်လၢပဝဲလဲၤဟးဒ်သိးလၢပှၤဟံၣ်လၢပှၤဃီယၤဒီးနီၤ, မ့မ့ၢ်လၢ နတဲ နီၢ်သူဘိအပၢ်န့ၣ် အဝဲလဲၤဃီၤဝဲလၢတဝီသးပှၢ်ဒၢးန့ၣ်နီၤ, ဝဲလဲၤလဲၤလဲၤတုၤလၢနတဲတဝီသးပှၢ်ဒၢးန့ၣ်ကိးဝဲ, ဝဲဖါတံၢ်တဝီသးပှၢ်, ဝဲဖါတံၢ်တဝီသးပှၢ်ဧၢ, ဒီးဘၣ်လီၤဖိဒိၣ်တဲဝဲ, ဒီးလၢခံလၢညါန့ၣ် တထံၣ်နဟဲလၢဖါတံၢ်အိၣ်နီတဘျီ, ဒီးနဟဲခါကန့ၢ်တဘျီဒီးနီၤ နတၢ်လိၣ်တၢ်ထါအိၣ်ညီမနုၤလဲၣ်နၤတဲဝဲ, တဲဝဲတၢ်လိၣ်တၢ်ထါဒုးအိၣ်နၤတဲဝဲဖါတံၢ်ဧၢ, အအံၤယကဟဲတဲပျးနၤ ဒီးနတဲပျးယၤ ဘၣ်ဃးလၢတၢ်ဂ့ၢ်မနုၤလီၤတဲဝဲ, အတမ့ၢ်ဘၣ်အံၤ အလီၤတိၢ်လီၤဆီရၤမးတဲဝဲ, နနၢ်ကွၢ်ဒံးအီၤတဲဝဲဖါတံၢ်ဧၢ, လၢခံလၢညါနီၤ ပအိၣ်န့ၣ် ပဒူပူၤမ့ၢ်ဂ့ၤနီၤ ပတဝီဖိမ့ၢ်ဂ့ၤနီၤ, တဘၣ်တၢ်နီတမံၤ နဆိကမိၣ်ကွၢ်ဒံး, တဘၣ်တၢ်ဆူးတၢ်ဆါနီတဂၤ, အအံၤနီၤ ပတဲခါလီၤမၢ်ခဲအံၤတဲဝဲ, ဘၣ်ဃးလၢအံၤ ဖါတံၢ်ဖုလီၤဝါဒံးဒၣ်အံၤ ဝဲဟဲနုာ်လီၤထံဃီန့ၣ် နကွၢ်ဝဲမး, တၢ်ဆါန့ၣ်နီၤ အီၣ်ဝဲညီဝံၤနီၤ တဂၤဝံၤတဂၤနီၤ နကွၢ်တဂၤဝံၤတဂၤ, တၢ်န့ၣ်အလီၤဆိကမိၣ်အံၤလီၤ တဲဝဲဖါတံၢ်ဧၢ, ပှၤဒ်သိးဖါတံၢ်တဝီသးပှၢ်န့ၣ် ဆိကမိၣ်ထီၣ်ဝဲဃဲဃဲဃဲ, ဒီးမ့ၢ်အဖိဒိၣ်နတဲဒၣ်အံၤဒီး, ဝဲတဲဒၣ်ဖဲန့ၣ်တကၠိဖိနီၤ ဒ်သိးလၢနတဲ ဖုလီၤဝါဒံးဒီးဟဲက့ၤလံနၤ, ဝဲဖိဒိၣ်တဲဝဲဘၣ်လံ, ဒိၣ်တဲလၢၤဘၣ်, လၢနကစၢ်ဟဲက့ၤလံတဲဝဲ, ဟဲက့ၤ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 ဒီးတုၤဝဲလၢတဝီသးပှၢ်ဒၢးန့ၣ်နီၤ, မ့မ့ၢ်လၢနတဲနီၢ်သူဘိပၢ်န့ၣ်နီၤ မ့ၢ်ထံၣ်ထီၣ်ဝဲဒ်သိးန့ၣ် ပှၤကွၢ်ဝဲဒၣ်ဒီး ကွၢ်ဝဲနမုာ်နီတကဲဘၣ်နၤနီၤ, ကဲဖါတံၢ်ဧၢ ယကက့ၤလီၤတဲဝဲ, ဝဲဂီၤလီၤခီဒီးဝဲဟဲက့ၤဝဲန့ၣ်နီၤ ဟဲက့ၤဟဲက့ၤဒီးတုၤဝဲလၢကစၢ်ဒၢးန့ၣ်နီၤ, ဒ်သိးလၢနတဲ ဖုလီၤဝါဒံးန့ၣ်နီၤ တၢ်တနၤန့ၣ်ဒုး ဝဲဟးမၤဒီးပှၤကူပှၤကညီဒီးလံနၤ ဖဲတၢ်တနၤန့ၣ်ဒုး ဒ်သိးလၢနတဲ ဝဲမၤတၢ်န့ၣ်နီၤ ဘၣ်တီတီဒီးဖဲဟံၣ်ပူၤ ဖဲတဝီသးပှၢ်အမါန့ၣ်နၤနီၤ, ပှၤတထံၣ်ညါန့ၣ် တဝီသးပှၢ်အမါန့ၣ်ဒုး နီၤ တူၢ်ဘၣ်ဝဲကိးပသူကိးပတီနၤနီၤ, အ့ဟ့ဒီး လၢခံလၢညါဒီးသးမါဒီး သးတထံၣ်လၢတၢ်ဆူးတၢ်ဆါကအီၣ် တမီၢ်ဘၣ်တုၤလၢကအုကကွၢ်ယၤဒုး သးတထံၣ်နီတဘျီလဲၣ်နၤ တဲဝဲဒီးတၢ်တဘျီညါဒီးအိၣ်အိၣ်ဒီး ဟဲဆါထီၣ်ညါချ့သဒံးဒုး ပှၤလီၤတိၢ်လီၤဆီနၤ တဲဝဲတၢ်တခါဒုး ဖးလီၤလးညါ ထံၣ်ညါန့ၣ်ဒုး ပှၤတဲဝဲမၤသ့မၤဘၣ်ဘၣ်နီၤ ဝဲကိးဝဲဒၣ်နတဲ ဖုလီၤဝါဒံးန့ၣ်နီၤ ပှၤဖါတံၢ်, အၢဖါတံၢ်, ဖါတံၢ်, တဲဝဲဆၢထၢၣ်ဒံး ဆၢထၢၣ်ဒံး တဲဝဲ, လၢန့ၣ်တဲဝဲ ယမါဒုးပှၤတပ့ၢ်လၢၤဘၣ် တဲဝဲ မၤတကဲမၤတကီလၢၤဘၣ် တဲဝဲ, အၢဒီးတဲဝဲ ပှၤတထံၣ်ညါန့ၣ်ဒီး ဝဲဟးထီၣ်ဝဲဒၣ်န့ၣ်နီၤ ကဲ, က့ၤကိးန့ၢ်နမါန့ၣ်နီၤ မ့ၢ်ဟဲလံ တဲဝဲ, ဒ်သိးလၢနတဲတဝီသးပှၢ်မါဒီးဝဲမၤဒၣ်န့ၣ် အၢတကဲးဖိနီၤ မၤလၢထံလၢနိတန့ၢ်ဘၣ်နီၤ, ဒုးအီလီၤဒၣ်လၢထံသ့ၣ်န့ၣ် ပှၤတၢ်ဒ်လီၢ်လီၤတၢ်နီၤ, ပှၤတထံၣ်ညါန့ၣ်ဒုးနီၤ ဝဲထုးထီၣ်က့ၤဝဲတၢ်အူတၢ်ပီလၢအသီတခါနီၤ, တထံၣ်ညါန့ၣ်ဒုး ဝဲဖီၣ်ထီၣ်ဝဲဒၣ်ခိၣ်သၣ်ဃံန့ၣ်နီၤ အူလီၤန့ၢ်ဝဲဒီးတၢ်အူတၢ်ပီလၢကကနးနး အူလီၤဒၣ်ဝံၤတထံၣ်ဃီန့ၣ်ဒီးနီၤ တဲတဝီသးပှၢ်အမါန့ၣ်နီၤ သးပ့ၤနီၣ်ဝဲအသးန့ၣ်, အ့ ဒီးကွၢ်လီၤဝဲ, ဒီးတဲဝဲဖါတံၢ် ဒီးယမါတၢ်သံလိာ်ညီ နတၢ်အံၤဒုး သးပ့ၤနီၣ်လိာ်ညီသးနီၤ, အါ တသံဘၣ်တဲဝဲ, အိၣ်တကၠိဖိန့ၣ် အတၢ်ဆါမ့ၢ်လီၤကစၢ်ဝဲန့ၣ် ဝဲနီၣ်ထီၣ်သးလီၤ တဲဝဲတဘၣ်တၢ်နီတမံၤဘၣ်, ဒီးတဲဝဲ မ့ၢ်တဘၣ်နီတမံၤဘၣ်ဒီး မ့ၢ်ဝဲတဘၣ်နီတမံၤဘၣ်န့ၣ်နီၤ ထံၣ်ညါန့ၣ်ဝဲန့ၣ်နီၤ အိၣ်တကၠိဖိလၢ တဲမုၢ်ဝါထီၣ်ဝဲဒီး တဘှီသးပှၢ်မၤန့ၣ်နီၢ်သးလံနီၤ နီၢ်သးတဘျီညါဒုး မ့ၢ်လၢဖါတံၢ်တဘှီသးပှၢ်ကဒီး ဖုလီၤနဒၣ်ကိးညါထီၣ်ညါတစဲးဖိဧါတဲဝဲ, တၢ်ကိးညါထီၣ်ညါတစဲးဖိမၢတဲဝဲ, တဘၣ်မတၤနီတမံၤမၢနီၤ. ထံၣ်ညါန့ၣ် ဆိကမိၣ်ထီၣ်ဝဲဒၣ်ဒုး ပှၤပှၤဆိ ပှၤပာ်ဒိၣ်အလဲၤသံ တဲဖုလီၤဝါဒ်န့ၣ်နီၤ ပှၤဆိကမိၣ်လၢအဲၣ်ဘၣ်ဒူဖိတဝီဖိ မၤစၢၤဒူဖိတဝီဖိနီၤ. ဘၣ်တနံၤန့ၣ်နီၤ မ့မ့ၢ်လၢနတဲနီၢ်သူပှီၤပၢ်န့ၣ်ဒုး ပှၤ ဒ်သိးလၢဝဲဟးမၤဝဲဒၣ်ဒူဖိတဝီဖိအဂၤအါယၤန့ၣ် နီၢ်သူပှီၤပၢ်န့ၣ် ကွၢ်ဝဲတမုာ်လၢၤဘၣ်နီၤ ထံၣ်ညါန့ၣ်ဒုး ကွၢ်ဝဲဒၣ်ဒုးဆါမဲာ်ဆါနါနီၤ ကမၤဝဲဒၣ်ဒီးမၤတသ့မၤတဘၣ်ဘၣ်. တထံၣ်ညါန့ၣ် ဒ်သိးလၢနတဲဖုလီၤဝါဒ်န့ၣ် အဝဲကွၢ်ဂ့ၤဝဲဒၣ်လၢနတဲနီၢ်သူပှီၤန့ၣ်နီၤ ကွၢ်ဂ့ၤဝဲဒၣ်လၢနီၢ်သူပှီၤတဘျီညါန့ၣ်ဒုး ဝဲမၤန့ၢ်ဝဲဒၣ်လၢနတဲတၢ်ဘၣ်မဲာ်န့ၣ်နီၤ ဝဲမၤန့ၢ်ဝဲဒၣ်လၢတၢ်ဘၣ်မဲာ်တဘျီညါန့ၣ် လၢန့ၣ်ဟီဒုးနီၢ်သူပှီၤဒုးနီၤ အိၣ်တသ့ဆိတသ့လၢၤဝဲလဲၣ်နီၤ ထံၣ်ညါန့ၣ်ဒုး ပှၤ တဲဝဲမိၢ်ပၢ်ဧၢ, အအံၤဒုးတဲဝဲသးတူၢ်ဘၣ်န့ၢ် သးခီၣ်ဘၣ်န့ၢ် သးခီၣ်ဘၣ်ကဲလဲၣ်လဲၣ်တဲဝဲ, ဘၣ်ဃးလၢနီၤအံၤ ဖုဟဲအိၣ်ဖဲတဝီသးပှၢ်ဒၢးဒီးန့ၣ်တဲဝဲ, အအံၤဒုးတဲဝဲသးကွၢ်ဂ့ၤတဲာ်တဲာ်ဒီးတဲဝဲ သးမ့ၢ်တထံၣ်ဘၣ်အီၤလၢ သးမဲာ်ဟီဒုး သးအီၣ်တဝံၣ် သးအီၣ်တဝံၣ်လၢၤဘၣ်တဲဝဲ, အဟ့ဒီးအပၢ်ဒုး ဆိကမိၣ်ထီၣ်ဝဲဒီးသးဖိမုၣ်ဒီးတဲတၢ်လၢ်လဲၣ်, ဒီးတဲဝဲဖိမုၣ်မ့ၢ်နပျုၢ်အီၤတဲဝဲ နခိၣ်နူာ်နမၤတၢ်လၢၤဘၣ်ဟီတဲဝဲ, ပှၤ ဘၣ်လိၣ်တဲယၤန့ၣ်ဘၣ်ပၢ်တဲဝဲ, တၢ်န့ၣ်ပှၤ အိၣ်သးခွါဒိၣ်ထီၣ်ဂ့ၤသံဝါဂီၤဒီးတဲဝဲ ပကွၢ်ဂ့ၤဝဲနီၤ, မ့မ့ၢ်လၢအမိၢ်အီၤဒုး ပှၤမၤတသ့မၤတဘၣ်ဒီး တဲဝဲဖိမုၣ်ဧၢ လဲၤတဂ့ၤ တၢ်န့ၣ်ပှၤကဲလၢတရူးတရၣ်ညါ တဲဝဲ, လဲၤမၤဘူးတဂ့ၤနီၤ လဲၤမၤကြီယၤန့ၣ်တဂ့ၤတဲဝဲ, အ့ မိၢ် ယကိးတသ့ ယကိးတဘၣ်လၢၤဘၣ်နီၤ. တထံၣ်ညါဒီး ပှၤလူၤဖ့တုာ်လူၤဖ့တုာ်တန့ၢ်လၢၤနီၤ, အဖိမုၣ်ဒီးပစံၣ်လီၤဝဲန့ၣ်နီၤ ပလဲၤစံၣ်ဝဲလၢနတဲဖုလီၤဝါဒံးအိၣ်န့ၣ်နီၤ, တုၤလၢလဲၤထံၣ်ဝဲနတဲဖုလီၤဝါဒံးတဘျီညါန့ၣ်ဒုး တဲဝဲဖုနီၤ တကိးဝဲလၢဖုလၢၤဘၣ်နီၤ ကိးဝဲ ပှၤကၠီဧၢ, ထံၣ်ဘၣ်ညီနၤဒ် ပှၤတဲဝဲသူၣ်လီၤခုသးလီၤခုမၤတစဲးဖိတဲဝဲနဒၣ်အံၤ, တထံၣ်ဘၣ်နၤဘၣ်ဒ် အိၣ်တသ့ဆိတသ့လၢၤဒီး အအံၤဒုးမၤတဘၣ်လၢၤဘၣ်တဲဝဲ, ယက့ၤတမုာ်လၢၤဘၣ် ယကအိၣ်က့ၤဒီးနၤဖဲလီၤတဲဝဲ, အါ နအိၣ်ဒီးယၤဖဲသ့ဝဲလဲၣ်တဲဝဲ နမိၢ်နပၢ်အဲၣ်ဝဲလဲၣ်တဲဝဲ, တအဲၣ်ဘၣ်ဆိတဲဝဲ, နၤဒုးယဘၣ်အိၣ်လၢနကပၤထီဘိလီၤတဲဝဲ, ယမ့ၢ်တအိၣ်လၢနကပၤဒီး ပှၤ ယမၤတပ့ၢ်ဘၣ်တဲဝဲ. တၢ်န့ၣ်ဟီန့ၣ် နတဲဖုလီၤဝါဒံးန့ၣ် မၤန့ၢ်အီၤဒီးရဲၣ်နီၤ, မ့မ့ၢ်လၢနတဲ အပၢ်ဒီးပှံၢ်တၢ်လံန့ၣ်, ယတဲနၤလံ, နဖိမုၣ်န့ၣ် နထံၣ်ဧါန့ၣ် ခီဖျိလၢသုတကနၣ်ယကလုၢ် သုတစူၢ်ယကလုၢ်ဘၣ်န့ၣ် တဲဝဲ တၢ်ကဲထီၣ်သးန့ၣ် တမျိုးဝံၤတမျိုး တမျိုးဝံၤတမျိုးန့ၣ် ဝဲဒီမိၢ်ဝၤခံဂၤန့ၣ် ဖဲန့ၣ်ဆၢကတီၢ်န့ၣ်နီၤ, ဘၣ်ဃးလၢတၢ်အ့ၣ်လိာ်ဆိးက့လိာ်သးတပၤဒုး အါထီၣ်မးအါထီၣ်လီၤနီၤ. တဲဝဲအမါန့ၣ် အမါသ့ၣ်အ့ၣ်လိာ်သးဘၣ်မး ဒီမိၢ်ဝၤခံဂၤန့ၣ်, ဒ်သိးလၢနတဲ နီၢ်သူပှီၤပၢ်န့ၣ်နီၤ ဘၣ်တနံၤန့ၣ်နီၤ ဝဲသူၣ်တမုာ်ဝဲသးတမုာ်ဘၣ်, ပှဲၤပှံၢ်ထီၣ်တၢ်လၢတသ့တဘၣ်လၢၤဘၣ်န့ၣ်နီၤ တထံၣ်ညါန့ၣ်ဒီး ဝဲဆိကမိၣ်ဝဲဒၣ်လၢကလဲၤမၤသံဖဲဒၣ်တဲဝဲ ဖုလီၤဝါဒံးဒီး ပှၤဆိကမိၣ်ဝဲဒၣ်လၢအဂ့ၤအဝါလၢယတၢ်ထံၣ်ယၤတဂၤဒီး ပှၤတဂၤ မ့မ့ၢ်လၢပှၤတဂၤအံၤဒီး ကဲပှၤအၢပှၤသီဒီတကျီၢ်ညါဒီး ပှၤတသ့ၣ်ညါဝဲနီတဂၤ ဒူဖိတဝီဖိန့ၣ် ဘၣ်လဲၤနၤ ဘၣ်အဲၣ်အီၤတဘၢဘၢဒ်န့ၣ် ပှၤတထံၣ်ညါဝဲကျဲဒီးတၢ်ဃဲၤဘ့ၣ်နီၤ ကျဲဒီးဝဲဃဲၤန့ၣ် စွါ စွါကၠိဖိန့ၣ်နီၤ ကနၣ်အ့ၣ်ဖှဲယၤနီၤ ဝဲထုးထီၣ်ဆိန့ၢ်ဝဲလၢကျီပူၤန့ၣ်ဃဲၤနီၤ ပှၤတထံၣ်ညါန့ၣ် ဝဲဆူနီၤ ဝဲဖူလီၤဝဲတၢ်လီၤနီၤ ကဲ အအံၤဒုး ပိာ်မုၣ်ပှၢ်ဧၢ ဘၣ်ဃးလၢ ဖါတံၢ်ဖုလီၤဝါဒံးန့ၣ် ဟဲအိၣ်ဖဲတဝီသးပှၢ်ဒီးဒုး ယကလဲၤစ့ဝဲအီၤလီၤ ယတပာ်မူလၢၤဘၣ်ပှၤတဂၤဒုး သုတသ့ၣ်ညါဂ့ၢ်အကျိၤနီတဂၤဘၣ်. သုသ့ၣ်ညါလၢသုအဲၣ်ဘၣ်အီၤလီၤ. မ့မ့ၢ်လၢယၤဒီး လၢယမ့ၢ်ထံၣ်ဒီးန့ၣ် တၢ်အၢတၢ်သီန့ၣ် ထီလၢယသးပူၤထံဃီလီၤနီၤ. သ့ၣ်ညါန့ၣ် အဝဲလဲၤဃီၤဝဲန့ၣ်နီၤ အဝဲလဲၤလဲၤတုၤလၢတဝီသးပှၢ်ဒီးခီၣ်ထံးဘျီန့ၣ်နီၤ ကိးဝဲ ဝဲဖါတံၢ်ဖုလီၤဝါဒံး, ဝဲဖုလီၤဝါဒံး, နဟဲလီၤလံဒံး. ဝဲမၤတၢ်အံၤတနီၢ်သူပူၤအပၢ်န့ၣ်နီၤ ထံၣ်ညါန့ၣ် တၢ်ဟဲလီၤဝဲနီၤ လၢဟဲလီၤဒီး ကတဘျံးကျီဝဲဒၣ်ဒီးနီၤ တဲဒူဖိတဝီဖိန့ၣ်နီၤ ကိးဖှိၣ်လီၤတဝဲသးန့ၣ် ဟဲဖီၣ်မ့ၢ်ချ့ တဲဝဲဟဲဖီၣ်မ့ၢ်ချ့ အအံၤဒုးနီၢ်သူပူၤအပၢ်ဒုးကကျီသံတဲဖုလီၤဝါဒံးလီၤ အအံၤဒုး ဖုလီၤဝါဒံးဒုးတမၤဘၣ်တၢ်နီတမံၤဘၣ်နီၤ. တထံၣ်ညါန့ၣ် ဒူဖိတဝီဖိဟဲနၤဖီၣ်တၢ်အံၤဝဲန့ၣ်နီၤ မ့မ့ၢ်လၢနီၢ်သူပူၤအပၢ်ဒီးပှံၢ်ထီၣ်လံယဲနီၤ ပှံၢ်ထီၣ်ထံၣ်ညါန့ၣ် တၢ်ဒၣ်ဝဲန့ၣ်ဒူဖိတဝီဖိန့ၣ်နီၤ ထိပ့ၤပၢ်ဝဲဒၣ်ဖဲန့ၣ်နီၤ တၢ်ပူၤဖျဲးဝဲတဂၤဝံၤတဂၤ တဂၤဝံၤတဂၤ တထံၣ်ညါန့ၣ် ဝဲလဲၤတုၤဝဲလၢတဲ ဖုလီၤဝါဒံးအိၣ်ဒံးနီၤ ပှၤတဒၣ်ဝဲတကျီၤဒီဝံၤန့ၣ်နီၤ ထီၣ်မးထီၣ် ထီၣ်မးထီၣ် နၤအံၤတဲဝဲ နၤအံၤ နၤအံၤ ပှၤထိၣ်ပ့ၤပၢၤတၢ်ဖဲန့ၣ် တကၠိဖိန့ၣ်နီၤ ပှၤဟဲဖီၣ်တ့ၢ်က့ၤဝဲန့ၣ် ပှၤဘၣ်လံ ဘၣ်လံ တဲဝဲ နီၢ်သူဖိပၢ်ဧၢ တမ့ၢ်လၢပှၤမၤကမူၤမၤကမၣ်လၢနီတမံၤ တဲဝဲ နအိၣ်နဟဲထိပှၤညီတဘၢဘၢနီၤ မ့ၢ်လၢအဖိမုၣ်အီၤဒ်တဲဝဲ ပၢ်ဧၢ တဲဝဲ နတဘၣ်မၤယဝၤယၤန့ၣ်တဂ့ၤ တဲဝဲ တၢ်န့ၣ်ယဝၤန့ၣ် ယအဲၣ်အီၤဒိၣ်ကတၢၢ်လီၤ အၢ နဝၤ နဝၤန့ၣ် ဝဲတထံၣ်ညါဒုးနီၢ်သူဖိပၢ်န့ၣ်နီၤ ပှံၤမးပှံၤလီၤနီၤ တၢ်န့ၣ်ဒီးကမၤသံဝဲဒၣ်နီၤ ထံၣ်ညါန့ၣ် ပၢ်ပှၤတဲအီၤ က့ၤ က့ၤ က့ၤဖိဒိၣ် နမ့ၢ်တက့ၤဘၣ်ဒီး ပကမၢတဝီသးပှၢ်ဒုးဖီၣ်နၤလီၤ တဲဝဲ ဝဲမၤတဘၣ်နီၤ ဝဲဘၣ်ဟးက့ၤဝဲန့ၣ်နီၤ ဟးက့ၤ ဟးက့ၤ ဟးက့ၤတုၤဝဲလၢအဒၢးန့ၣ်နီၤ အမါယၤန့ၣ်ဖုလီၤန့ၣ် နဖုလီၤဝါဒ့န့ၣ် ပှၤမ့ၢ်တဖီၣ်ဘၣ်န့ၣ် အကိာ်ဘိတဲလံန့ၣ် န့ၢ်မ့ၢ်ကိးမုၢ်စ့တဘျုးထံၣ်ညါမးန့ၣ် တဲဝဲ တိၢ်ဝဲန့ၣ်ယါနီၤ ပှၤဖုပှၢ်ဧၢ ဒီးနလဲၤမၤဒီးတရူးတရၣ်ယါန့ၣ်ဘၣ်လဲၣ် နမ့ၢ်ဃိဒီးနတရူးတရၣ်န့ၣ် တဲဝဲ လဲၤအဲၣ်ဝဲအီၤန့ၣ် တဲဝဲ လဲၤအိၣ်က့ၤအီၤဒီးနဖိမုၣ်ခံဂၤန့ၣ် ဝဲပှံၤဒီးမၤပှံၤဒီး ယကကျီသံ ကျီသံဘၣ်ဖုးနၤနီၤ တဲဝဲအမါန့ၣ် ပှၤမါဒုးမၤတဘၣ်နီၤ ဝဲဃိဒီးဝဲလဲၤဃီဝဲ လဲၤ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 တုၤဝဲလၢတဝီသးပှၢ်ဒၢးန့ၣ် ဒီးကီး ဖါတံၢ်တဝီသးပှၢ် တံၢ်တဝီသးပှၢ်ဧၢ တဘၣ်လီၤဖိဒိၣ်မုၣ် တဲဝဲဒီး ဒီးဖုလီၤဝါဒ့န့ၣ် အိၣ်ဖဲယၤ တဲဝဲ ဒီးတၢ်အိၣ်မးဖဲမၢ တဲဝဲ ထံၣ်ညါန့ၣ် ဝဲလဲၤထီၣ်ဝဲ ပှၤ တဲဝဲ ဝံသးစူၤ တဲဝဲ ဖုလီၤဝါဒ့ဧၢ မၤတဘၣ်ဘၣ် လၢသးဝၤတဂၤအဃိဒီး တဲဝဲ ဘၣ်လဲၣ်နီၤ ဝဲဘၣ်မၤထီၣ်သးယါ တဲဝဲ ဘၣ်ဟဲမၤညီနၤတဘၢဘၢဒီး တဲဝဲ တမ့ၢ်လၢနတၢ်ကမူၤတၢ်ကမၣ်အိၣ်ဒီးနီတမံၤဒီး တဲဝဲ တဘၣ်တၢ်နီတမံၤဘၣ် တဲဝဲ ဘၣ်လိၣ်ဆိကမိၣ်ဆိကမးနီတမံၤဘၣ် တဲဝဲ ဖိဒိၣ်မုၣ် သးဝဲဒၣ်ဒုးနီၤ သးမၤတၢ်ဂ့ၤဒုးနီၤ သးထံၣ်တၢ်ဂ့ၤဧါဒီးနီၤ ဝဲတဲလီၤသးသ့ယမးနီၤ ထံၣ်ညါန့ၣ် ဝဲလဲၤဃ့ဝံသးစူၤဒီး ဘျီညါန့ၣ် ဝဲဟဲက့ၤဝဲနီၤ ပှၤ မ့မ့ၢ်လၢနတဲဖုလီၤဝါဒ့နီၤ ဖဲန့ၣ်ဆၢကတီၢ်န့ၣ်နီၤ အဝဲကွၢ်ဝဲနတဲနီၢ်သူပှၤပၢ်ဒီးတမုာ်နီတစဲးလၢၤဘၣ်နီၤ ပှၤဒုးတဲဝဲ ယကဘၣ်မၤလၢမုၢ်နီၢ်တထံၣ်နၤ တဲဝဲ တထံၣ်ညါန့ၣ် ဒ်သိးလၢတဲဖးဖီမုၢ်တကွၢ်မုၢ်န့ၣ်နီၤ ဝဲရိၣ်လီၤဝဲဘၣ်ဃးလၢတၢ်အူတၢ်ပီနီၤ လၢတဂ့ၢ်တဝါဘၣ်သ့ၣ်တဖၣ်န့ၣ်နီၤ ထံၣ်ညါန့ၣ် မၢလဲၤဘၣ်ဝဲလၢနတဲနီၢ်သူပှၤပၢ်န့ၣ်နီၤ မ့မ့ၢ်လၢနတဲနီၢ်သူပှၤပၢ်တုၤလၢနတဲဖုလီၤဝါဒ့ဒီးနီၤ မၤယါဒၣ်ဝံၤတဘျီညါန့ၣ်နီၤ ကိးဝဲတသ့ကိးဝဲတဘၣ်ဘၣ်နီၤ ဂဲၤပျုၢ်ဂဲၤစးနီၤ ပှၤကိးပသူလၢနတဲဖးဖီမုၢ်ကွၢ်မုၢ်န့ၣ် ဝ့ၢ်ဒီးဒူဖိတဝီဖိတဲဝဲဒီးပှၤရၤဘၣ်လံ တဲဝဲ ကဘၣ်မ့ၢ်လၢအဟဲ မၤဒၢၣ်တဲဝဲဖုလီၤဝါဒ့န့ၣ် ဒီးတၢ်ဒဲးဘးက့ၤအီၣ်န့ၣ် ပှၤဆိကမိၣ်ဆိကမးနီတမံၤနီၤ ဒ်သိးလၢနတဲမုၢ်ဝါထီၣ်ဘျီန့ၣ်နီၤ ပှၤမ့ၢ်ဟဲဟးလၢအအိၣ်န့ၣ်နီၤ တသ့ၣ်ညါဝဲညီနီတဂၤလၢၤဘၣ်နီၤ ကမ့ၢ်အမါန့ၣ်မးန့ၣ် ကွၢ်နီၣ်ဝဲဒၣ်ပီဘၣ်ပီဘၣ်လီၤ နတဲပှၤဒၣ် ပှၤတထံၣ်ညါန့ၣ်ဒ်သိးလၢတမူတကိးဟဲဟးလၢအအိၣ်န့ၣ်နီၤ တဲဝဲက့ၤဝဲ သုတလိၣ်ဟဲယအိၣ်နီတဂၤဘၣ် တဲဝဲ ယတသ့ၣ်ညါသုနီတဂၤလၢၤဘၣ် ဝ အဒၢးလၢန့ၣ် သရၣ်ဃိဝံၤဃိဝါဒ်ဒၢးလၢန့ၣ်လီၤပှီၤလၢနီၤ အမါဒီးသးစိၤနီၤ အမါမ့ၢ်မၢအီၣ်မ့ၤဒီး အီၣ်မ့ၤဝံၤအလၢကွၢ်လီၤမ့ၤဒီးနီၤ တကျၢၤဝဲဒၣ်ဘျဲနီၤ ဘၣ်လိၣ်မၢယအီၣ်မ့ၤဘၣ် ယအီၣ်မ့ၤတဝံၤဘၣ် ဝ ဒူသံကိးသံနီၤ ဝထံၣ်ညါန့ၣ်ဒုး ကယဲၢ်မ့ၢ်ပှၤအိၣ်ဖဲဒူပူၤတဝီပူၤန့ၣ်နီၤ ဘၣ်ဃးလၢနီၢ်သူပူၤန့ၣ် အပၢ်ဒၢးန့ၣ်ဒုး ပှၤလဲၤဝဲတဘူၣ်နီတဂၤလၢၤဘၣ်နီၤ အအံၤဒုးဘၣ်မၤဒီးကလဲၣ်နၤ တဲဝဲတၢ်အံၤဒုး တရူးတရၣ်လၢကဟဲဘှီဒုးမ့ၢ်ကအိၣ်ဒံးယၤ အအံၤတဲဝဲ မၤတဘၣ်ဘၣ် ယကဘၣ်လဲၤမၢဒီးတဲဝဲ သးဖုလီၤဝါဒ့ဒ်နီၤ အဝဲလဲၤဃီၤဝဲလၢတဝီသးပှၢ်န့ၣ် ဝဲလဲၤဃီၤဝဲရီၤရီၤဒီး တဲဝဲတမ့ၢ်ဘၣ်အံၤ တဲဝဲဖုလီၤဝါဒ့ ဒီးယဝၤတဂၤဒုးနီၤ နလဲၤကွၢ်ကၠူန့ၢ်ဝဲယၤထံၣ်နၤ တဲဝဲ ပှၤလဲၤကွၢ်ကၠူဒုးတဘူၣ်လၢၤဘၣ် တဲဝဲဖိဒိၣ်မုၣ် နဝၤတဂၤဒုး ပှၤတၢ်ပာ်ဒူပာ်ကိးပှၤမၢသံသိဒီးဂၤညါန့ၣ် တဲဝဲ ယလဲၤကွၢ်ကၠူန့ၢ်နၤတဘူၣ်လၢၤဘၣ် တဲဝဲ ဒီးလဲၤကွၢ်ကၠူန့ၢ်ယၤတတးဖိလဲၣ် တဲဝဲ တဲဝဲလဲၤတဘူၣ်လၢၤဘၣ် ဝံသးစူၤဒီး တဲဝဲတလဲၤလၢၤဘၣ် တလဲၤလၢၤဘၣ် မ့မ့ၢ်လၢတဲဖုလီၤဝါဒ့အီၤဒုး အိၣ်ထီၣ်လၢအသးပူၤ တဲဝဲ တၢ်မ့ၢ်မၤဒီးအသး ယၤဒုးခံနွံသၢနွံဒုးသံလဲၣ် တဲဝဲ တနီၣ်မ့ၤတနီၣ်ထံအီၤနီၤ ပှၤဆိကမိၣ်နီၣ်ဝဲလၢအသးပူၤ နံၤမ့ၢ်ကမူၣ်ကမူၣ်နီၤ ဝဲမၢဝဲတန့ၢ်ဘၣ်ဒုး ဝဲဟးက့ၤဝဲန့ၣ်နီၤ နီၢ်သူလ့ နီၢ်သူပူၤအမိၢ်န့ၣ်နီၤ ဆိကမိၣ်နီၣ်ဝဲ တၢ်ဒုးမၤတဘၣ်ဘၣ် တဲဝဲ သးကဘၣ်လဲၤကွၢ်က့ၤဒီးလၢအပုၢ်အဝဲၢ်လၢအမုၢ်ဂၢ်ဖါတံၢ်တဂၤဂၤဒီး ဘၣ်မၢက့ၤလၢ ဟဲကွၢ်စၢၤက့ၤယ့ တဲဝဲ. မ့ၢ်နဟဲကွၢ်စၢၤက့ၤဘၣ်ဒီး ပှၤမ့ၢ်အိၣ်ထဲယၤတဂၤဒီး ယမၤတပ့ၢ်ယမၤတကဲတကီလၢၤဘၣ်နီၤ. ဝဲဆိကမိၣ်ထီၣ်တၢ်ယါန့ၣ်ဝံၤအီၤဒီး ဒ်သိးလၢတမုၢ်ဆ့ၣ်ထီၣ်တဘျီညါလီၤန့ၣ် ဝဲဟးထီၣ်န့ၣ် အဝဲလဲၤ ဝဲလဲၤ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 တုၤဝဲလၢ တဲပှၤသဝီဖျၢၣ်န့ၣ်နီၤ ဝဲလဲၤကးဝဲဒၣ် ဘၣ်ဃးလၢနီၤ ပှၤကိးဝဲဒၣ် ဖုကလံၤဒုး မ့ၢ်သုနၢ်ဟူဘၣ်ယၤ တဲဝဲ. ပှၤဖုကလံၤဒုး ဖဲပသဝီပူၤဒုးနီၤ ပတနၢ်ဟူဘၣ်ဘၣ်ဒီး တဲဝဲ ခွါမုၣ်ဧၢ, ဒီးနလဲၤကးပယီၤလၢသဝီလၢဃၣ်ဃၢၤန့ၣ်မးနီၤ မ့ၢ်ကနၢ်ဟူဘၣ်ဝဲဒၣ်တဂၤဂၤယၤနီၤ. ဝဲလဲၤဒီးဝဲနီၤ ဝဲလဲၤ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 တုၤဒီးဝဲလၢ သဝီဖျၢၣ်န့ၣ် တုၤညီလၢတဲဖုကလံၤအသဝီလံနီၤ လဲၤကးဒၣ် လၢသဝီတဖျၢၣ်ပူၤန့ၣ်နီၤ ပှၤကိးလၢဖုကလံၤန့ၣ် တဲဝဲ မ့ၢ်သုသ့ၣ်ညါယၤ, ဖုကလံၤဒုးသ့ၣ်ညါမး တဲဝဲ အိၣ်မးလၢနတဲသဝီခံလီၤန့ၣ်မး နလဲၤကွၢ်ဝဲအိၣ်လီၤ. တဲဝဲ ယမ့ၢ်လဲၤလၢယကစၢ်ဒီးပှၤဘၣ်ဒီး ယလဲၤတဘၣ်ထီၣ်ထီၣ်ဘၣ်, ဒီးသုမ့ၢ်လဲၤဆှၢယၤဒုးဘၣ်ဒီးကချ့ညီတစဲးဖိနီၤ. ထံၣ်ညါန့ၣ်ဒီးပှၤလဲၤဆှၢဝဲန့ၣ် ပှၤလဲၤဆှၢလဲၤဆှၢတုၤဘၣ်ညါန့ၣ်နီၤ ထံၣ်ထီၣ်ဝဲဒၣ်ဖုကလံၤဘၣ်ညါ ပှၤတဲဝဲဖါတံၢ်ဧၢ, အအံၤဒုးဘၣ်ဃးလၢနီၤ နဖိဒိၣ်ခွါတဂၤန့ၣ် တထံၣ်ညါဒီး မ့ၢ်အဘၣ်ယတၢ်မနုၤ အဘၣ်ယတၢ်မနုၤလဲၣ်ဒီး ပှၤတသ့ၣ်ညါလၢၤဘၣ် တဲဝဲအံၤ. ကယဲၢ်မ့ၢ်နီၤ ပှၤအိၣ်ဖဲဒူပူၤသဝီပူၤန့ၣ်နီၤ ဒူဖိသဝီဖိန့ၣ် လဲၤမၤဘူးအီၤတဘူၣ်ဘၣ် တဲဝဲ. ဘၣ်ဃးလၢနီၤ ဒူဖိသဝီဖိန့ၣ် မ့ၢ်လဲၤမၤဘူးအတမူတကိးမ့ၢ်ဂ့ၤနီၤ အတၢ်မ့ၢ်လဲၤမၤဘူးအီၤန့ၣ် ပှၤဝဲသူၣ်ဂဲၤဖးခူရၤမး တဲဝဲပှၤန့ၣ် တဒ်သိးလၢညါလၢၤဘၣ် တဲဝဲ. ခီမ့ၢ်လၢဝဲလဲၤထိဝဲနတဲသရၣ်တဂၤန့ၣ်ဝံၤတဘျီညါန့ၣ်ဒီး ဝဲဟးက့ၤတထံၣ်ဃီန့ၣ်ဒီး တၢ်မၤဒီး ကဲဝဲတၢ်မၤသးဒီးတထံၣ်ဃီလီၤ တဲဝဲန့ၣ်ဒီး ပှၤ မ့မ့ၢ်ဖုကလံၤမုၢ်တသံယၤဝဲဘၣ်လံ ဒီးလၢခံလၢညါန့ၣ်မး တဲဝဲဘၣ်ဃးလၢသဝီဖျၢၣ်န့ၣ်မး တၢ်ကဲထီၣ်သးယၤ လၢခံလၢညါဒီး ပှၤတနၢ်ဟူယ့ၢ်ဘၣ် တဲဝဲ တထံၣ်ယ့ၢ်ဘၣ် တဲဝဲ. လၢတဲဝဲအပူၤကွံာ်လၢမုၢ်ကီၤတလးခံလါန့ၣ်ဒီး ဒ်သိးလၢနီၤ တၢ်ကဲထီၣ်သးတၢ်ဆူးတၢ်ဆါန့ၣ် ဟဲလီၤဘၣ်ဝဲတဲပှၤမုၣ်ပှၢ်တဂၤနီၤ. တၢ်ဆူးတၢ်ဆါဟဲလီၤတထံၣ်ဃီန့ၣ် ဒ်သိးလၢနီၤ ပှၤကိးဝဲဒၣ်ဖုလီဝါဒံးန့ၣ် ဘၣ်ဒီးလၢဝဲဟဲန့ၢ်ဒီးတီၤယ့ၢ် တဲဝဲ. ဖုလီဝါဒံးန့ၣ် ဝဲဟဲန့ၢ်ဒီးတီၤန့ၣ် ဝဲဟဲကူစါယါဘျါဝဲဒၣ်မး တဲဝဲ. ပှၤ နတဲဖုကလံၤမုၢ်ဒုးတယာ်ဝဲဘၣ်လံ ပှၤတဂၤဒုး ဆိကမိၣ်ထီၣ်ဝဲသးပူၤ တမ့ၢ်ပှၤဂ့ၤပှၤဝါဘၣ် တဲဝဲ, မ့ၢ်ဒၣ်ပှၤအၢပှၤသီလီၤနီၤ. မ့မ့ၢ်ကန့ၣ်ဒုး အကဲဒၣ်ဒုး ယကလဲၤကွၢ်ဆၢနၤဒ် တဲဝဲ. ဒီးတဲဝဲ နမ့ၢ်လဲၤဒီးလဲၤယၤနီၤ. ဖဲန့ၣ်ဆၢကတီၢ်န့ၣ်နီၤ ဖုကလံၤမုၢ်ဒုးနီၤ ဝံၤထီၣ်ဝဲဒၣ်ဒီးအထၢတဖျၢၣ်နီၤ ကၠီၤထီၣ်ဝဲဒၣ်ဒီးအဘီဘိတဘိ လဲၤပၠးဝဲအဖိဒိၣ်မုၣ်ခံန့ၣ်နီၤ. ပလဲၤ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 တုၤဝဲလၢနတဲ နီၢ်သူဖိအမိၢ်ဒၢးန့ၣ်နီၤ. လဲၤတုၤဘၣ်ညါန့ၣ် ကွၢ်ဝဲ နီၢ်သူဖိပၢ်ဒီးအိၣ်ဖဲန့ၣ် တမံတဂဲၤဘၣ်နီၤ မဲာ်အိၣ်ညါဟဲယုၢ်နီၤ. ထံၣ်ထီၣ်ဝဲဒၣ်နတဲဖါတံၢ်ဖုကလံၤမုၢ်တထံၣ်ညါန့ၣ်နီၤ ပှၤကွၢ်ဝဲမဲာ်ဟဲယုၢ် ဟဲ နကဲမရၤလဲၣ်. အဖါတံၢ်ကလံၤမုၢ်အီၤဒုးတဲဆၢဘၣ်နီတမံၤဘၣ်နီၤ. လၢနတဲဖုလီဝါဒံးအီၤဒီးနီၤ ပှၤသ့ၣ်ညါဝဲဒၣ်လံ တထံၣ်ညါဒီးတဲဝဲပှၤကူပှၤကညီလၢ ဟဲနုာ်လီၤလၢကနၢၤယၤဒုးအိၣ်လံမုၢ် တဲဝဲ. ဘၣ်ဆၣ်ဒုးတဘၣ်တၢ်နီတမံၤဘၣ်နီၤ. ဝဲပာ်ဒိၣ်လိာ်သးရၣ်န့ၣ် တဲဖုလီဝါဒံးန့ၣ်နီၤ. ဝဲဆိကမိၣ်ဝဲဒၣ်လၢပှၤဒူဖိတဝီဖိန့ၣ် အဲၣ်ဘၣ်အီၤနီၤ. မ့မ့ၢ်လၢ တဲ ဖုကလံၤမုၢ်အီၤန့ၣ် လဲၤကွၢ်လီၤဝဲဒၣ်အဖိဒိၣ်ဒီး ပှၤလီၤဃိလီၤဃဲၤနီၤ တၢ်တအီၣ်မ့ၤဘၣ်အိၣ်လၢဒီဒီနွံအီၤဒီး ကွၢ်လီၤဝဲဒၣ်ဒီး ပှၤသးကညီၤဘၣ်ဝဲဒၣ်ယဲနီၤ. တၢ်မ့ၢ်တၢ်ဒုးနီၤ အဝဲတကူစါယါဘျါဝဲနီတမံၤဘၣ် တၢ်မၤဝဲတန့ၢ်ဒံးဘၣ်နီၤ. တၢ်လၢနုာ်အီၤန့ၣ် ပှၤမၤ ပှၤပျိးတံၢ်ဃာ် တဲဘၣ်ဃးလၢတၢ်အူတၢ်ပီဒုး လၢပှဲၤလံယဲနီၤ. ဒ်သိးလၢနတဲ ဖုကလံၤမုၢ်အီၤန့ၣ်နီၤ တဲဝဲဖိဒိၣ်မုၣ်န့ၣ်ကဲ အအံၤ တဲဝဲ ဖိဒိၣ်မုၣ်ဧၢ, နခဲမနၤန့ၣ် တဲဝဲတၢ်မ့ၢ်သီၣ်တထုးထီသ့ၣ်န့ၣ် တဲဝဲတဘၣ်လိၣ်ဆိကမိၣ်ဆိကမးနီတမံၤဘၣ် တဲဝဲ တဘၣ်လိၣ်လၢသုဂဲၤဆၢထၢၣ် တဘၣ်လိၣ်လၢသုကနၢ်ဃုာ်ဘၣ်. အအံၤဒုး ခါကန့ၣ်ဒုးဘၣ်ဃးလၢနီၤအံၤ ဖုလီဝါဒံးတဂၤဒုး ယကတဲပျးနၤလိၤလိၤလီၤ. ပှၤတဂၤအံၤ တမ့ၢ်ပှၤဂ့ၤပှၤဝါဘၣ် တဲဝဲ. ပှၤတဂၤအံၤကဲဝဲပှၤအၢပှၤသီဒီဂၤညါ, နမ့ၢ်တနာ်ယၤဘၣ်ဒီး ခီလၢ သးမၤမ့ၢ်ဝံၤမးဒီး သးကစ့ပၠးကနၤဘၣ်ဃးလၢအဂ့ၢ်အကျိၤသ့ၣ်တဖၣ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် ဝဲတဲပၠးဝဲဒၣ်ဖိဒိၣ်မုၣ်ကန့ၣ်ဝံၤတဘျီညါန့ၣ်နီၤ ဒ်သိးလၢ နတဲဖးဖီမုၢ်ဧါတကွၢ်မုၢ်ဧါန့ၣ်နီၤ ဖုကလံၤမုၢ်န့ၣ် ဆီလီၤဝဲနတဲပနဲပကးဒွဲၣ်ဒီးပၠးဝဲမၤလီၤဝဲတၢ်အူတၢ်ပီနီၤ လၢအမဲာ်ညါဒုးလၢပှဲၤယ့ၢ်လီၤနီၤ. မ့ၢ်လၢဖုလီဝါဒံးအီၤဒုးသ့ၣ်ညါဝဲဒၣ်လံယ့ၢ်နီၤ ထုးထီၣ်ရၤလီၤဝဲတၢ်ဖိတၢ်လံၤယ့ၢ်နီၤ တၢ်ထံၣ်ညါဒံးနီၤ ခံဂၤန့ၣ်နီၤ တဂၤလၢတၢ်အူတၢ်ပီန့ၣ်ဒုးဆဲးထူယၤနီၤဝဲန့ၣ်နီၤ ဒုးသးလၢတၢ်အူတၢ်ပီအိၣ်တဂၤလၢကစၢ်လီၤဝဲနၤ ဒုးဒီးဒုး ဒုးဒီးဒုး ဒုးဒုး ဝ့ၢ်တထံၣ်ညါဒီးကလံၤဟဲလီၤဝါဒံးဖျးတၢ်ကြီကြီ မူခိၣ်ကၠူလီၤကဝီၤဖဲန့ၣ်နီၤ ဝ့ၢ်ဒီးတဝီသးပှၢ်တဲတၢ်တခးတၢ်လၤလၢထံၣ်ညါ ဝဲတထံၣ်ညါဒီးဝဲဒုးဒုးတဖျါဖိန့ၣ်နီၤ ဒ်သိးလၢနတဲဖုကလံၤမုၢ်တီကဲ နၤဒုးတဲဝဲ နဟဲအိၣ်ဖဲဒူပူၤတဝီပူၤအံၤ နမၤတၢ်အၢတၢ်သီဒုးအါတလၢလံ တဲဝဲ ယဃ့ဝံသးစူၤဘၣ်နၤ အအံၤဒုး ဘှီက့ၤနသး အိၣ်မူကလဲၤအဂ့ၤအဝါ တဲဝဲ ဘၣ်ဃးလၢနတၢ်အူတၢ်ပီသ့ၣ်တဖၣ်န့ၣ်ဒုး သူက့ၤအီၤလၢ အဂ့ၤအဝါ သူက့ၤအီၤလၢအဘၣ်ပူၤဘၣ်ကျဲ တဲဝဲ တလိၣ်နမၤဒ်အံၤလၢၤဘၣ်နီၤ. ဝဲတထံၣ်ညါန့ၣ်ဒ်သိးလၢနတဲဖုလီဝါဒံးန့ၣ် နံၤဟါန့ၣ် ဟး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  ဟူဟးဟး နတမ့ၢ်ယပၢ်ဘၣ် တဲဝဲ နတလိၣ်ဟဲသိၣ်ယၤဘၣ်. နဆိကမိၣ်လၢနကမၤယၤကနၢၤညီညီန့ၣ် နတလိၣ်ဆိကမိၣ်ဘၣ် တဲဝဲ. တၢ်လၢယၤအံၤန့ၣ် ယအိၣ်မူသ့ယၤလီၤ. ဂ့ၤလံ တဲဝဲ ယတဲနၤနမ့ၢ်တကနၣ်ဘၣ်ဒီး ကျဲအိၣ်က့ၤတဘိလီၤ တဲဝဲ. နမ့ၢ်တမၤဘၣ်ဒီး အိၣ်က့ၤလၢ နၤဒီး နကဘၣ်က့ၤလၢလရာ်လီၤ တဲဝဲ. လီၤဂာ်လၢနတဲလိာ်ကွဲယၤလဲၣ်နီၤ. ပှၤတထံၣ်ညါဒုး ဒ်သိးလၢနတဲဖုလီဝါဒ့န့ၣ်နီၤ ပှၤတဲအီၤန့ၣ် အဝဲတကနၣ်ဘၣ်နၤနီၤ. မ့မ့ၢ်နတဲဖုကလံၤမုၢ်အီၤန့ၣ်နီၤ သူဆူၣ်ထီၣ်ဝဲနတဲတၢ်အူတၢ်ပီလၢ အဆူၣ်တကလုာ်နီၤ. အဝဲသူဆူၣ်ထီၣ်တထံၣ်ညါန့ၣ်နီၤ ဒ်သိးလၢတၢ်အူတၢ်ပီန့ၣ်နီၤ ပဖျိးဘၣ်ဝဲနတဲ ဖုလီဝါဒ့န့ၣ်နီၤ တထံၣ်ညါန့ၣ် ပဖျိးထီခိၣ်ဝဲဒၣ်ဖဲန့ၣ် အတၢ်ကြၢးပူၤလၢနတဲတဝီသးပှၢ်အဒၢးခီၣ်ထံးန့ၣ် ဖျိးဒီးအပူၤဒီးပသံဝဲန့ၣ်နီၤ. အိၣ်တကၠိဖိန့ၣ် နတဲမူခိၣ်ဧါ နတဲလီဝါဒ့ဧါ တၢ်စူၤလီၤ ကစၢ်ဝဲန့ၣ်နီၤ. ပှၤတုၤလၢနတဲ ဖုလီဝါဒ့ဧါန့ၣ် အဝဲသံယါန့ၣ် ဒ်သိးလၢနတဲမုၢ်နၤခီနီၤ ဖုကလံၤမုၢ်နတဲ ထုးထီၣ်က့ၤဝဲတၢ်ဖိတၢ်လံၤဒီးဆူနုာ်ဝဲလၢထၢၣ်ပူၤဃဲနီၤ. ထံၣ်ညါန့ၣ် ကဲ ဖိဒိၣ်မုၣ်ဧၢ အအံၤဒုးတဘၣ်တၢ်နီတမံၤလၢၤဘၣ် တဲဝဲနက့ၤမံန့ၢ်လံနီၤ. တလိၣ်ဆိကမိၣ်ဆိကမးနီတမံၤဧါနီၤ. ထံၣ်ညါန့ၣ်ဒ်သိးလၢနတဲဖုကလံၤမုၢ်န့ၣ် အဖိဒိၣ်မုၣ်ဒါလီၤန့ၢ်ဝဲအလီၢ်အကျဲဒီးဝဲမံဝဲန့ၣ်နီၤ. ဝဲမံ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 ဒ်သိးလၢနတဲမုၢ်ဝါထီၣ်တဘျီညါန့ၣ်နီၤ ကွၢ်လီၤဝဲဒၣ်ဖိဒိၣ်ခွါဒီး ဝါ ကဝဲ ဒီးဖိဒိၣ်ခွါ တဲဝဲ နတၢ်ဒုးကိညါထီၣ်တစဲးဖိယဲဧါ တဲဝဲ. ပှၤ ကိညါလံမၢ တဲဝဲ. ဒီးနၤန့ၣ် တဲဝဲ နကဲန့ၢ်သးဖါတံၢ်ဖုကလံၤမုၢ်တမ့ၢ်ဧါ. ဒီး သးကဲန့ၢ်နဖါတံၢ်ဒီး တဲဝဲ. ဒီးနဟဲတုၤစ့လီၤ တဲဝဲ သးဘၣ်သ့ၣ်ညါလဲၣ် တဲဝဲ. ဖါတံၢ်ဒုးဟဲတုၤမးလၢမဟါလံမၢ တဲဝဲ. ဒီးဖါတံၢ်ဟဲတုၤမဟါဒီး နကွၢ်နီၣ်ဖါတံၢ်တဘၣ်လီၤ တဲဝဲ. ပှၤသ့ၣ်ညါလၢၤဘၣ် တဲဝဲ ဖါတံၢ်တနီၣ်သူၣ်တနီၣ်သးနီတထံၣ်လၢၤဘၣ် တဲဝဲ. တမူတကိးမးန့ၣ် ဟဲန့ၣ်သးကွၢ်န့ၣ် တဘၣ်မဲာ်ဘၣ်နါနီတဂၤလၢၤ တဲဝဲ. ပှၤ မ့မ့ၢ်လၢနတဲ တဝီသးပှၢ်န့ၣ်နီၤ တထံၣ်ညါန့ၣ် ဒ်သိးလၢမုၢ်ဆ့ၣ်ထီၣ်ဝဲကွၢ်လီၤဒၣ် ဒီးဖုလီဝါဒ့အဖျိးလီၤယီၤလၢဒၢးခီၣ်ထံးဒီး ပသံညါဖဲန့ၣ် မ့မ့ၢ်လၢနီၢ်သူပှၤကွၢ်လီၤဒၣ် ဒီးတဲဝဲ ပှၤတဂၤဒီးသးပှၢ်တဃဲၤမဲာ်ပိာ်ခီဖျိလၢာ်လံဒီးတဲဝဲ. တၢ်ဒုးပှၤတထံၣ်ညါန့ၣ် အဝဲကရီက့ၤစံၣ်ဝဲန့ၣ်နီၤ က့ၤစံၣ် က့ၤစံၣ် က့ၤစံၣ်ဝဲလၢအမိၢ်န့ၣ် က့ၤကိးဝဲ မိၢ် ပၢ် အအံၤ တဲဝဲ တၢ်ရၤကဲဝဲနလံၤမုၣ်လီၤ တဲဝဲ နီၢ်သူဖိအံၤ တဲဝဲ. အိ တဲဝဲ သးလံၤမုၣ်လီၤ ဒီးတၢ်လဲၤအိၣ်ဖဲလဲၣ် တဲဝဲ. တမ့ၢ်ဘၣ် အံၤ ဖုလီဝါဒ့န့ၣ်ဒီး တဲဝဲ မၤန့ၢ်ဝဲဒၣ်ဒီးရဲၣ်သံတပၢ်ကၢ်ဒီးတၢ်ဘၣ်မဲာ်န့ၣ် တဲဝဲ. ဝဲလဲၤအိၣ်ဝဲဒၣ်ဖဲတဝီသးပှၢ်အိၣ်န့ၣ် တဲဝဲ လဲၤအိၣ်တမီၢ်ဘၣ်. ပလဲၤကိးက့ၤအီၤတန့ၢ်ဘၣ် တဲဝဲ ပလဲၤကိးတန့ၢ်နီတစဲးဘၣ် တဲဝဲ. ခါကန့ၣ်ဒုး ဘၣ်ဃးလၢဖုလီဝါဒ့အသံမးန့ၣ် တဲဝဲ အဝဲဟဲက့ၤလီၤ. ပှၤတထံၣ်ညါန့ၣ် ပှၤလဲၤကွၢ်ဝဲန့ၣ်နီၤ ပှၤလဲၤကွၢ်ဖှိၣ်ဝဲဒၣ်နီၤ ဒူဖိတဝီဖိန့ၣ် နတဲနီၢ်သူပှၤ အမိၢ်အပၢ်သ့ၣ်လဲၤကွၢ်အံၤနီၤ လဲၤကွၢ်လီၤဝဲဒၣ် ပှၤတဂၤဒုး ကွၢ်လီၤဝဲဒၣ် တထံၣ်ညါန့ၣ်ဒုး မၤတဘၣ်လၢၤဘၣ် တဲဝဲ. အအံၤ တဲဝဲ ပကမၢလၢ တဲဝဲ ဖုကလံၤမုၢ် တၢ်ဟဲကွၢ်လံနီၤ ပှၤသ့ၣ်ညါန့ၣ် ဘၣ်ဃးလၢဖုကလံၤမုၢ်န့ၣ်လဲၤလံနီၤ, ဝဲလဲၤလဲၤဝဲကွၢ်လီၤဝဲ တၢ်ယတဲနၤလံ, နမ့ၢ်ဘှီက့ၤနသး နမ့ၢ်သူက့ၤကျဲလၢအဂ့ၤဝါန့ၣ်နီၤ, နတသံဘၣ်ဘၣ်, နကအိၣ်မူဘၣ်ဒီး ခီဖျိလၢနတသူက့ၤကျဲလၢအဂ့ၤဝါဘၣ်န့ၣ်, နမ့ၢ်သးထီဒါဒီးယၤအခိၣ်ဃိန့ၣ် တဲဝဲ, ယဟ့ၣ်နၤပတီၢ်တုၤလၢတၢ်သံန့ၣ်လီၤ. ဝဲတဝီဖိကွၢ်ထီၣ်ဝဲဒၣ်ဖုကလံၤမုၢ်မးန့ၣ်, ဒီးတဲဝဲဖု, ကဲဝဲနသ့ၣ်ညါယၤလီၤ, ပှၤတဂၤအံၤ နဆိကမိၣ်ပှၤဂ့ၤပှၤဝါတဲဝဲ, ပှၤတဂၤအံၤဟဲအိၣ်ဖဲဒူပူၤတဝီပူၤန့ၣ်, နကွၢ်မး သုဖိသုမါမ့ၢ်ဂ့ၤနီၤ, တၢ်ဆူးတၢ်ဆါန့ၣ် အီၣ်တဂၤဝံၤတဂၤ, တဂၤဝံၤတဝါ လၢအဝဲဃိလီၤ တဲဝဲ တမ့ၢ်လၢပှၤဂၤဃိဘၣ်, လၢပူၤကွံာ်န့ၣ် အတဟဲဒံးဘၣ်န့ၣ်, နကွၢ်မး တၢ်ဆူးတၢ်ဆါန့ၣ် အိၣ်ဝဲတအိၣ်ဘၣ်န့ၣ်, တထံၣ်ညါန့ၣ် ဒူဖိတဝီဖိဒုနီၤ ဒွးတိၢ်ဝဲဘၣ်, ယထံၣ်ညါကွၢ်လီၤဝဲဒၣ်, ကဲအအံၤဒု, လဲၤခူၣ်လီၤဘၢလီၤဝဲ, ပှၤမၢက့ၤဝဲဒူဖိတဝီဖိန့ၣ် လဲၤခူၣ်လီၤက့ၤန့ၣ်, ပှၤလဲၤခူၣ်လီၤက့ၤဝဲဒဲဖုလီဝါဒံးဒၣ်န့ၣ်နီၤ, ပှၤလဲၤခူၣ်လီၤက့ၤဝဲဒၣ် ပှၤမၤဂ့ၤမၤဝါက့ၤဝဲဃဲနီၤ. မ့မ့ၢ်လၢနတဲနီၢ်သူပူၤဒီးအမိၢ်ပၢ်နီၤ, ဒီးဖုကလံၤမုၢ်အီၤန့ၣ်နီၤ, ပှၤနီၢ်သူပူၤဒုနီၤ တထံၣ်ညါန့ၣ်ဒု, မဲာ်ဆှးကီၢ်သးန့ၣ်နီၤ ဟးဝဲတဘူၣ်လၢၤဘၣ်နီၤ. ပှၤတထံၣ်ညါန့ၣ်ဒီး အပၢ်လဲၤကဒီးဖိမုၣ် တဲဝဲနဘၣ်လဲၣ် တဲဝဲ, ပှၤပၢ်ဧၢနီၤ သးတၢ်ဟဲဝံၤတဃၣ်ညါဒု, အၢဒၣ်လဲၣ် တဲဝဲ သးမဲာ်ချံခံတိၢ်ဒီးကွၢ်တၢ်အံၤ တဲဝဲ သးမုၢ်သးဆဲးဘျီဝံၤအီၤနီၤ. မ့မ့ၢ်လၢနတဲအဖုကလံၤမုၢ်အီၤန့ၣ် တဲပှၤတၢ်လံၤမုၢ်ဧၢနီၤ တဘၣ်နီတမံၤဘၣ် တဲဝဲ, အအံၤဒု လၢခံလၢလာ်န့ၣ်နီၤ ပှၤကညီလၢကဟဲမၤတၢ်န့ၣ် တအိၣ်လၢၤဘၣ် တဲဝဲ. အအံၤဒု တဲဝဲတလိၣ်ဆိကမိၣ်ဆိကမးနီတမံၤလၢၤဘၣ် ဖုတဲ တဲဝဲ, ဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်ဒုနီၤ ဖုဒုမၤန့ၢ်နၤဝံၤလံ, တလိၣ်ဆိကမိၣ်ဆိကမးနီတမံၤဘၣ်နီၤ တဲပျးဝဲဒၣ်အလံၤမုၢ်ယၤန့ၣ်နီၤ. တထံၣ်ညါန့ၣ်ဒု အလံၤမုၢ်ဒုနီၤ ပှၤသူၣ်ဆံးသးဆံးယဲနီၤ တုၤလၢနီၤ ဝဲ ဝဲလီၤကမၣ်ဝဲဒၣ်ဒီးဖုလီဝါဒ့ဒၣ်န့ၣ်နီၤ. အဖုကလံၤမုၢ်တဲအီၤ တလိၣ်ဆိကမိၣ်ဆိကမးနီတမံၤဘၣ်. ဖဲန့ၣ်ဆၢကတီၢ်ဒ်သိးလၢတဲဖုကလံၤမုၢ်အီၤန့ၣ် ဝဲမံတ့ၢ်ဒီး ဝဲတဲဒၣ်ဖိဒိၣ်ခွါဖဲန့ၣ်န့ၣ်တသီနီၤ. ဝဲမံတ့ၢ်ဖဲန့ၣ်တသီဝဲဒု တဲဝဲဖိဒိၣ်ခွါဧၢ ယကဘၣ်က့ၤထီၣ်လီၤ တဲဝဲ, လၢဟံၣ်နဟါန့ၣ် ပှၤတအိၣ်ယဲၢ်ဘၣ် တဲဝဲဒီး မ့ၢ်လိၣ်ဘၣ်ထးဘၣ်တၢ်လၢခံဒီး တဲဝဲ လဲၤကိးသး တဲဝဲ တဘၣ်တၢ်နီတမံၤဘၣ်နီၤ. ဒီးဘၣ်က့ၤဆှၢနၤယၤဒီး တဲဝဲ, တလိၣ်ဘၣ် တဲဝဲ, ဖါတံၢ်က့ၤသ့လီၤ ဘၣ်နီတမံၤဘၣ်. မ့မ့ၢ်လၢနတဲဖုကလံၤမုၢ်အီၤန့ၣ် ပက့ၤဝဲန့ၣ်နီၤ, လၢနတဲနီၢ်သူပူၤဒီးအမိၢ်ဒီးအပၢ်နီၤ တထံၣ်ညါန့ၣ်ဒု ဒီးဒူဖိတဝီဖိမ့ၢ်ဂ့ၤနီၤ တဝီသးပှၢ်မ့ၢ်ဂ့ၤ ဒ်သိးဒူဖိတဝီဖိန့ၣ် က့ၤအိၣ်က့ၤဝဲဒၣ်ဒ်သိးလၢညါလၢအပူၤကွံာ်လၢ နတဲလၢအလီၢ်လီၢ်န့ၣ်နီၤ, အိၣ်ဘၣ်လီၢ်ဘၣ်စးက့ၤဝဲဒၣ်န့ၣ်နီၤ, တၢ်တကဲထီၣ်သးလၢခံလၢခံဒု အိၣ်နီတဘျီ အိၣ်နီတမံၤလၢၤဘၣ်နီၤ. ပှၤတထံၣ်ညါန့ၣ် ဒူဖိတဝီဖိသ့ၣ်န့ၣ် အိၣ်ဘၣ်က့ၤဝဲဒၣ်လၢအမုာ်အခုၣ်ယဲနီၤ, ဒ်သိးလၢနတဲနီၢ်သူပူၤဒီးအမိၢ်အပၢ်သ့ၣ်န့ၣ် အိၣ်ဘၣ်က့ၤဝဲဒၣ်လၢအမုာ်အခုၣ်ယဲနီၤ, ပှၤကညီလၢကဟဲမၤအၢမၤသီဒုနီၤ နတဲတအိၣ်လၢၤဘၣ်နီၤ. ကဲနီၤ နတဲဖုကလံၤမုၢ်ဒီးဖုလီဝါဒ့နီၤ, တၢ်အူတၢ်ပီလၢအဂ့ၤဒီး နတဲတၢ်အူတၢ်ပီလၢအအၢနီၤ အဂ့ၢ်အကျိၤဒုနီၤ ကတၢၢ်ဝဲဖဲလီၤနီၤ. ပသးခုစံးဘျုးဘၣ်က့ၤ မုၢ်ဂၢ်ဖါတံၢ်ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး လၢဟဲကနၣ်စၢၤဘၣ်ယတၢ်လၢပျၢၤသ့ၣ်တဖၣ်နီၤ, မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ မၤထီၣ်အီၣ်ထီကိးဒ်နီၢ်ဂၤဒဲးန့ၣ် မ့ၢ်ဝဲယတၢ်ဆၢဂ့ၤဆၢဝါဘၣ်သုလီၤ. တၢ်ဘျုး.